တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်, တၢ်အမုာ် အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်သးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. လၢပန့ၢ်ဘၣ်ကဒီးတၢ်အခွဲးလၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိန့ၣ်လီၤ. တနံၤညါအံၤ ပသးခုစံးဘျုးကစၢ်ယွၤ လၢပအိၣ်ဒီးပဒီပုၢ်ဒီဝဲၢ် ပမိၢ်ပပၢ် ပခိၣ်ပနၢ်သ့ၣ်တဖၣ် လၢဘူၣ်သကိးဘါသကိးယွၤလၢသရိာ်စိမိအပူၤမ့ၢ်ဂ့ၤ, ဒီးလၢကလံၤကျါ လၢတၢ်အိၣ်တၢ်ဆိးအလီၢ်အကျဲဒၣ်ဝဲ လၢအိၣ်လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, လၢ Zoom အပူၤမ့ၢ်ဂ့ၤ, ကိးဂၤဒဲး ပစံးဘျုးလိာ်သကိးပသး, ဒီးပသးခုဒိၣ်မးလၢတကတီၢ်နၣ်ရံၣ်အံၤ ပထံၣ်လိာ်ဘၣ်ကဒီးပသး ပအိၣ်ဘၣ်လၢကစၢ်အဂၢၢ်ပူၤအဃိလီၤ. တၢ်အဆိကတၢၢ်ဒုန့ၣ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် လၢအဆိကတၢၢ်လီၤ. ပကစံးသကိး လၢသးတဖျၢၣ်ဃီ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါလိာ်သကိးပသး ကဒဲကဒဲ, ပဝဲတနီၤပတၢ်အိၣ်တၢ်ဆိးအလီၢ်ကမ့ၢ်ဝဲဒၣ် လၢအတၢ်ဆၢကတီၢ်န့ၣ်ကမ့ၢ်ဝဲဒၣ်လၢ ဂီၤအဆၢကတီၢ်, ပဝဲတနီၤလၢပတၢ်အိၣ်တၢ်ဆိးအလီၢ် ပတၢ်ဆၢကတီၢ်ကမ့ၢ်လၢ မုၢ်ဆါခီအဆၢကတီၢ်, ပဝဲတနီၤပတၢ်အိၣ်တၢ်ဆိးအလီၢ်ကမ့ၢ်ဝဲဒၣ်ဖဲ ဟါခီအဆၢကတီၢ်မ့ၢ်ဂ့ၤ, မုၢ်နၤအဆၢကတီၢ်မ့ၢ်ဂ့ၤ ကအိၣ်ဝဲဒၣ်န့ၣ်လီၤ. တဒ်သိးလိာ်အသးဘၣ်. အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ကစၢ်ယွၤလၢအမူဝဲတဂၤ ဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီတီန့ၣ်တက့ၢ်. တနံၤညါအံၤ တၢ်အိၣ်မူတၢ်လဲၤခီဖျိ လၢတၢ်လဲၤတၢ်က့ၤတၢ်ဖံးတၢ်မၤတၢ်ဆိကမိၣ်ကူၣ်ထီၣ်ဖးလီၤခဲလၢာ်အပူၤန့ၣ်ဒီး သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ လၢခီဖျိသးလၢကစၢ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. ယကဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး ပက ဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယွၤအကလုၢ်အကထါန့ၣ် ကဆှီဝဲကိးထံၣ်ဒဲးလီၤ. အဝဲဒၣ်မ့ၢ်ကတီၤတဘ့ၣ်လၢပှၤလၢအသန့ၤအသးလၢအီၤအဂီၢ်လီၤ. ပဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မး လၢနအဲၣ်ပှၤ နဆိၣ်ဂ့ၤပှၤ နဆှၢပှၤ, နအံးကွၢ်ပှၤလီၤလိၢ်လီၤလး, နသးတတုာ်လၢပကတုၤဆူတၢ်ဟးဂူာ်ဟးဂီၤနီတဘျီဘၣ်. နမ့ၢ်ကစၢ်လၢအဂ့ၤဝဲဒၣ်, ဒီးဂ့ၤဝဲထီဘိတဘိယူၢ်ဃီ လၢပဝဲကိးဒံနီၢ်ဂၤဒဲးအဂီၢ်လီၤ. ပၢ်ယွၤဧၢ, တၢ်ဘျုးဒိၣ်မး မ်နမံၤဘၣ်တၢ်စံးထီၣ်ပတြၢၤ ဘၣ်တၢ်ပာ်လၤပာ်ကပီၤအစိၤစိၤဃၣ်ဃၣ်, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တနံၤညါအံၤစ့ၢ်ကီးကစၢ်ဧၢ, ဒ်နမ့ၢ်ကစၢ်လၢအဂ့ၤဝဲအသိးန့ၣ်, နကတဲာ်ကတီၤဒီးနဟ့ၣ်ပှၤ တၢ်အဂ့ၤကတၢၢ်, ဒီးဆၢကတီၢ်နၣ်ရံၣ်ပန့ၢ်ဘၣ်မုၢ်နံၤအသီဒီးတနံၤ လၢပကမူ, ဒီးပကလဲၤတၢ်, ဒီးပကဘူၣ်သကိးဘါသကိးတၢ်အဂီၢ်, ဒီးပကဘၣ်ထွဲလိာ်သကိးပသးအဂီၢ်, ပကဖံးသကိးမၤသကိးတၢ်အဂီၢ်, အဃိဒီးတၢ်ဘျုးဒိၣ်မးလီၤ. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤလၢတၢ်ဘူၣ်ထီၣ်ဘါထီၣ်ယွၤအကတီၢ်အံၤန့ၣ်, တၢ်အဆိကတၢၢ်မ့ၢ်ဒၣ်ပကွဲမုာ်ကစၢ်, ဒီးပဟ့ၣ်လီၤအးလီၤ နီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်သ့ၣ်တဖၣ်အံၤ ဆူပကစၢ်အစုပူၤလီၤ. ပၢ်ယွၤကအိၣ်ဒီးပှၤတက့ၢ်. ကစၢ်ကကတိၤတၢ်ဒီးပဝဲကိးဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ပၢ်ဧၢ, ဟ့ၣ်ပှၤသးအဂံၢ်အဘါ ဒီးဒုးဆူၣ်ထီၣ်ပသးအဂံၢ်အဘါ လၢပအိၣ်လၢကစၢ်အဂၢၢ်ပူၤ ပၢပၢၢ်က့ၤပှၤန့ၣ်တက့ၢ်. ဒီးကစၢ်ဧၢ, တၢ်လၢကသီၣ်ထီၣ်တမံၤလၢ်လၢ် ကမ့ၢ်တၢ်လၢအဘၣ်ကစၢ်အသး, ကမ့ၢ်တၢ်လုၢ်မူစီဆှံလၢထူးထီၣ်ဘါဆူကစၢ်အအိၣ်, ပဝဲယွၤအပှၤဂီၢ်မုၢ်ကိးဂၤဒဲး ပသးအတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, ပၢ်ဧၢ, မၤစၢၤပှၤတက့ၢ်. ပဟ့ၣ်လီၤအးလီၤ စဲးဖီကဟၣ်တၢ်အပီးအလီ line connection မ့ၣ်အူ ဒီးကယဲၢ်တၢ်တမံၤလၢ်လၢ်လၢကဘၣ်တၢ်သူဆိးကါအီၤဆူပကစၢ်အစုပူၤလီၤ. မ့တမ့ၢ်လၢကစၢ်ပမၤတၢ်မနုၤမးတသ့ဘၣ်အဃိဒီး ကစၢ်ဆိးကါသူလၢ်, ကစၢ်ကကတဲာ်ကတီၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. တြူာ်ကွံာ်ညိကွံာ် ဒီးကွၢ်ကပၤပတၢ်လၢပှဲၤ တၢ်အုၣ်စံးဘၣ်စၢ်တူၢ်လိာ်ပတၢ်သးညါ ပတၢ်စံးဘျုးကစၢ်, ပၢပၢၢ်က့ၤပှၤဒ်တၢ်ဘၣ်ကစၢ်အသး ထဲလၢခရံာ်မံၤအဃိ ဃ့ဒီးစံးဘျုးကစၢ်, ကွဲမုာ်ကစၢ် ဒီးဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသုကစၢ်ယွၤလၢထါသးဝံၣ်တယုၢ်န့ၣ်လီၤ. ထါအသီနီၣ်ဂံၢ်တုၤဝဲဒၣ်လၢ 477, တနံၤညါအံၤထါအသီနီၣ်ဂံၢ် ကမ့ၢ်ဝဲဒၣ် 477, ခိၣ်တီမ့ၢ်ဝဲဒၣ် ယကသ့ၣ်ညါအီၤ, ယကသ့ၣ်ညါအီၤ, ထါအသီနီၣ်ဂံၢ် 477, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး သးဝံၣ်သကိးကိးဆၢဒဲး ဒီးပကွဲမုာ်ဘၣ်စ့ၢ်ကီးပသရၣ်သရၣ်မုၣ်သ့ၣ်တဖၣ်, ပကတီခိၣ်ရိၣ်မဲလၢတၢ်ဆှၢယွၤအပှၤဂီၢ်မုၢ်လၢထါသးဝံၣ်အံၤန့ၣ်လီၤ. ထါအသီ 477, ယကသ့ၣ်ညါအီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပသရၣ်သရၣ်မုၣ်ကိးဂၤဒဲး လၢတီခိၣ်ရိၣ်မဲ လၢတၢ်ထါသးဝံၣ်အံၤ ဃုာ်ဒီး ပကျဲးစၢးကြၢးခိၣ် ပပုၢ်ဒ့မုၣ် ထူထူဃီလၢအဆှၢပှၤလၢတၢ်ဒ့ ဒီးယွၤအပှၤဂီၢ်မုၢ်ကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိး ယွၤအကလုၢ်ကထါတၢ်မ့ၢ်တၢ်တီတတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်တၢ်ကတိၤဒိ အဆၢဒိၣ် 31 အဆၢဖိ 26 ဒီးတုၤလၢ 28 န့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 31 အဆၢဖိ 26 တုၤလၢ 28 န့ၣ်လီၤ. အဲၣ်ထီၣ်အထးခိၣ်အိၣ်ဒီးတၢ်ကူၣ်သ့, ဒီးတၢ်ဘျုးတၢ်ဖှိၣ်အတၢ်သိၣ်တၢ်သီန့ၣ် အိၣ်ဝဲလၢအပျ့ၤလိၤလီၤ. ကွၢ်ဝဲလၢအပှၤဟံၣ်ဖိအကျဲကစီဒီ, တအီၣ်တၢ်ကၢၣ်အကိၣ်ဘၣ်. အဖိဂဲၤဆၢထၢၣ်, ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. တနံၤညါအံၤ ပှၤလၢခဲကီဟ့ၣ်နီၤအိၣ်သကိး ပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ်ဖီကဘိၣ်န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတီၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢတနံၤညါအံၤ ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် အဒိၣ်ကတၢၢ်တနွံညါအံၤန့ၣ် ပချုးန့ၢ်ဘၣ်ဒံးဝဲဒၣ်မိၢ်မုၢ်နံၤ, ဒီးပန့ၢ်ဘၣ်ဒံးတၢ်ခွဲးလၢပကသဂၢၢ်ဘၣ်ဒံးမိၢ်မုၢ်နံၤဒ်အံၤအဃိသတးဒီး လၢသးဒီဖျၢၣ်ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. အဃိသတးဒီးမုၢ်ဂီၤဒီကတီၢ်နၣ်ရံၣ်ခဲအံၤ တၢ်ဂ့ၢ်လၢပသးအိၣ်မၤလိအီၤ လၢလံာ်စီဆှံတတီၤညါအံၤအဖီခိၣ်န့ၣ်မ့ၢ်ဝဲဒၣ် မိၢ်အတၢ်မ့ၢ်တၢ်န့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤကွဲးဝဲဒၣ်ဒီး တၢ်လၢဟီၣ်ခိၣ်အံၤန့ၣ် ဆီတလဲအသး, ဒီးပဝဲပှၤကညီသ့ၣ်တဖၣ်စ့ၢ်ကီးန့ၣ် ပဆီတလဲပသးသ့အဘျီဘျီအကလုာ်ကလုာ်လီၤ. သနာ်က့န့ၣ် တၢ်လၢအဆီတလဲအသးတသ့ ပစးထီၣ်အီၤတန့ၢ်န့ၣ် အိၣ်ဝဲဒၣ်သၢခါဒီး တၢ်တၢတခါန့ၣ်မ့ၢ်ဝဲဒၣ်တၢ်ဆၢကတီၢ်, ဒီးခံခါတခါန့ၣ်မ့ၢ်ဝဲဒၣ် ပသးအနံၣ်အလါ, ဒီးသၢခါတခါန့ၣ်မ့ၢ်ဝဲဒၣ် ပမိၢ်ပပၢ်လၢလုၢ်ဒိၣ်ထီၣ်ပှၤ ဆံးစၢ်ထီၣ်ပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဒၣ်လံာ်အ့းဖ့းစူးအဆၢဒိၣ် 5 အဆၢဖိ 16 န့ၣ် ပာ်ဖျါန့ၢ်ပှၤလၢ ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. တၢ်ဆၢကတီၢ်န့ၣ် ပပှ့ၤက့ၤအီၤတသ့ဘၣ်, ပဆီတလဲက့ၤစ့ၢ်ကီးတန့ၢ်ဘၣ်မ့ၢ်အဂ့ၢ်ဒ်လဲၣ်န့ၣ်, ဒ်သိးအဒိမဟါတနံၤ ပအိၣ်မူပလဲၤခီဖျိအမုာ်ဒိၣ်မးလီၤ. သနာ်က့န့ၣ် ပမ့ၢ်ပှ့ၤအီၤလၢ ထူလၢအလီၢ်လၢလၢအပီၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်ဆၢကတီၢ်လၢပဒိးန့ၢ်ဂီၤအဝဲန့ၣ်န့ၣ် ခံဘျီန့ၣ် ပဒိးန့ၢ်က့ၤအီၤတသ့လၢၤဘၣ်. ဒီးဒ်န့ၣ်အသိး ပမ့ၢ်ဘၣ်ကွၢ်လၢပသးအနံၣ်အလါ လံာ်ထါစံးထီၣ်ပတြၢၤ 90 အဆၢဖိ 9 န့ၣ်သိၣ်လိပှၤလီၤ. အဂ့ၢ်ဒ်အံၤ, ပမုၢ်နံၤမုၢ်သီလၢာ်ကွံာ်ဝဲလၢနတၢ်သးထီၣ်အပူၤ, ဒီးပနံၣ်ပလါလၢာ်ဝဲဒ်တၢ်ဃ့ပူအသိးန့ၣ်လီၤ. မ့ၢ်ဝဲစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤအဒိ မ့ၢ်ငါတနံၤန့ၣ် ယအိၣ်ဝဲဒၣ် 25 နံၣ်, ဒီးတနံၤညါအံၤန့ၣ် ယဘၣ်ခီဃီ 26 နံၣ်လီၤ. အဝဲအံၤမ့ၢ်တၢ်လၢ ပသမၢအီၤတသ့ဘၣ်လီၤ. ယမ့ၢ်သးလီကီ 25 နံၣ်အတၢ်အိၣ်မူအံၤန့ၣ် ယသးလီဘၣ်ဆၣ်သနာ်က့န့ၣ် ယမၤက့ၤအီၤတန့ၢ်လၢၤဘၣ်. အဝဲအံၤမ့ၢ်တၢ်လၢပဆီတလဲအီၤတသ့တခါ, ဒီးတၢ်သၢခါတခါလၢယအဲၣ်ဒိးပာ်ဖျါထီၣ်န့ၣ်မ့ၢ်ဝဲဒၣ် တၢ်လၢပဆီတလဲအီၤတသ့န့ၣ်မ့ၢ်ဝဲဒၣ်ပမိၢ်န့ၣ်လီၤ. မိၢ်လၢအဆံးစၢ်ထီၣ်ပှၤအံၤ မ့ၢ်ဝဲဒၣ်ပကစၢ်ပမိၢ်လီၤ. ပလဲၤမုာ်လၢပှၤဂၤတသ့ဘၣ်. အဃိသတးန့ၣ် တၢ်လၢပဆီတလဲအီၤ လၢဟီၣ်ခိၣ်ချၢသ့အါမးအကျါ တၢ်သၢမံၤအံၤန့ၣ် ပဆီတလဲအီၤတသ့ဘၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပှၤကွဲးလံာ်တဂၤစ့ၢ်ကီးပာ်ဖျါထီၣ်ဝဲဒၣ်ဒီး လၢဟီၣ်ခိၣ်အံၤန့ၣ် ကစၢ်ယွၤမၢတတ့လီၤဘၣ်ဖဲမိၢ်သ့ၣ်တဖၣ်အံၤန့ၣ် ဟီၣ်ခိၣ်တဘ့ၣ်န့ၣ် ကဖျါဃ့ထီ ဒီးကဖျါလီၤသယုၢ်သညိဝဲဒၣ်ဒိၣ်မးန့ၣ်လီၤ. အဃိသတးဒီး ဒ်မုၢ်တဂီၤညါအံၤ ပတၢ်ဂ့ၢ်စံးဘၣ်ပှၤ မိၢ်အတၢ်မ့ၢ်တၢ် ဒီးဒ်န့ၣ်အသိးတနွံညါအံၤ ဒ်မ့ၢ်ဝဲဒၣ်မိၢ်မုၢ်နံၤအသိးန့ၣ် ပကသဂၢၢ်သကိး မိၢ်အမုၢ်နံၤလၢတၢ်သးဖှံအပူၤ ဒီးပကဟ့ၣ်ဂံၢ်ဘါလိာ်သကိးပသးတၢ်ဂ့ၢ်ဖိသၢဘီ ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် မိၢ်မ့ၢ်သရၣ်အဆိကတၢၢ်လၢဟံၣ်ဃီအပူၤန့ၣ်လီၤ. မိၢ်မ့ၢ်သရၣ်အဆိကတၢၢ်လၢဟံၣ်ဃီအပူၤန့ၣ်လီၤ. ပမ့ၢ်ကွၢ်လံာ်တၢ်ကတိၤဒိအဆၢဒိၣ် 3 အဆၢဖိ 1 န့ၣ် ပာ်ဖျါန့ၢ်ပှၤလၢ ယဖိခွါဧၢ, သးပ့ၤနီၣ်ယသိၣ်က့ၤသီက့ၤတၢ်တဂ့ၤ, မ်နသးတိၢ်န့ၢ်ယတၢ်မၤလိာ်တက့ၢ်. အဝဲအံၤဘၣ်ဃးတၢ်သိၣ်တၢ်သီ လၢဟံၣ်ပူၤဃီပူၤဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤစ့ၢ်ကီးလၢလံာ်တၢ်ကတိၤဒိ အဆၢဒိၣ် 31 အဆၢဖိ 1 န့ၣ် ပာ်ဖျါန့ၢ်ပှၤလၢ မၤစၢ်အစီၤပၤ လမူအ့လးအတၢ်ကတိၤ လၢအမိၢ်သိၣ်လိအီၤသ့ၣ်တဖၣ်န့ၣ်လီၤ. ပကထံၣ်ဘၣ်ဝဲဒၣ်မိၢ်မ့ၢ်ပှၤသ့ၣ်တဖၣ် လၢကဲထီၣ်ဝဲဒၣ်သရၣ်ဆိကတၢၢ်လၢဟံၣ်ပူၤဃီပူၤ လၢကဘၣ်သိၣ်လိနဲၣ်ယုၤဝဲဒၣ်ပဝဲဖိလံၤသ့ၣ်တဖၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢပဝဲသ့ၣ်တဖၣ်န့ၣ် စးထီၣ်လၢပိာ်ဖျဲၣ်သီတဘျီဃီ, ဒီးတုၤလီၤလၢ ပမ့ၢ်ဘၣ်ကွၢ်ခဲခဲအံၤန့ၣ် 3 နံၣ်ဃၣ်ဃၣ်ဒၣ်လဲာ်န့ၣ် မိၢ်န့ၣ် အဝဲသ့ၣ်တဖၣ် မ့ၢ်သရၣ်မုၣ်လၢဟံၣ်ပူၤ လၢတမ့ၢ်ထဲလၢကဘၣ်သိၣ်လိပှၤဘၣ်, ကဟုကယာ်ပှၤ, ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤဆၢကတီၢ်ခဲအံၤန့ၣ် ခီဖျိလၢစိၤတၢ်လဲၤထီၣ်လဲၤထီအဃိသတးန့ၣ် ပကထံၣ်ဘၣ်လၢပှၤအိၣ်ဝဲဒၣ်တနီၤ လၢအဝဲသ့ၣ်တဖၣ်န့ၣ် ငါကွၢ်ဝဲဒၣ်ဖိ, ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤတၢ်ငါကွၢ်ဝဲဒၣ်ဖိအံၤန့ၣ်ဒီး လၢထံဂၤကီၢ်ဂၤန့ၣ် အပှ့ၤကလံၤဂ့ၤဒိၣ်မး အပှ့ၤကလံၤဒိၣ်ဒိၣ်မး, ဒီးဒ်န့ၣ်အသိးတကပၤန့ၣ် ပမ့ၢ်ဘၣ်ကွၢ်လၢအဝဲသ့ၣ်တဖၣ်ကမၤလိတၢ်အဂီၢ်စ့ၢ်ကီးန့ၣ် တၢ်ပှ့ၤတၢ်ကလံၤသ့ၣ်တဖၣ်စ့ၢ်ကီးဒိၣ်ဝဲဒၣ်ဒိၣ်မးန့ၣ်လီၤ. အဝဲအံၤန့ၣ် မ့မ့ၢ်ဘၣ်ဖုးလၢပမ့ၢ်ဘၣ်လီၤက့ၤဒၣ်ပမိၢ်တဂၤအံၤ အဘျုးအဖှိၣ်အဘၣ်ပှၤ ဒီးဒ်န့ၣ်အသိး ခီဖျိလၢအတၢ်အံးတၢ်ကွၢ်ပှၤအံၤန့ၣ် ပမ့ၢ်ဘၣ်လီၤက့ၤအီၤန့ၣ်တမ့ၢ်လၢ တစိၤသးန့ၣ် ပလီၤက့ၤအီၤတန့ၢ်လၢၤဘၣ်. တစိၤသးန့ၣ် ပလီၤက့ၤအီၤတန့ၢ်လၢၤဘၣ်. အဃိသတးဒီး တၢ်လၢပမၤသ့န့ၣ် မ့ၢ်ဝဲဒၣ်တၢ်ဒိကနၣ်အဝဲသ့ၣ်တဖၣ်အကလုၢ် ဒီးတၢ်မၤမုာ်ဝဲဒၣ်အဝဲသ့ၣ်တဖၣ်အသးန့ၣ်လီၤ. လံာ် 2 မိၤၡ့အဆၢဒိၣ် 2 အဆၢဖိ 1 ဖိဖဲန့ၣ် ဒီးဆူညါန့ၣ် ပကထံၣ်ဘၣ်ဝဲဒၣ်မိၢ်အိၣ်တဂၤ လၢအမ့ၢ်ဝဲဒၣ် မိၢ်နီၢ်ယိကဘ့ၣ်န့ၣ်လီၤ. တၢ်လၢစီၤမိၤၡ့အမိၢ်န့ၣ် ပသ့ၣ်ညါဘၣ်လၢအဝဲန့ၣ်မ့ၢ်ပှၤတဂၤ လၢပာ်ဒိၣ်ထူပာ်ဒိၣ်ယွၤ တကးဒံးဘၣ် မ့ၢ်မိၢ်တဂၤလၢအိၣ်ဒီးတၢ်ကူၣ်သ့တၢ်သးစၢ်ဂ့ၤမးန့ၣ်လီၤ. တဘျီန့ၣ်ဒီး သရၣ်တဂၤအဝဲဟီသရၣ်ဒီးတဲဝဲဒၣ်ဒီး တၢ်လၢစီၤမိၤၡ့န့ၣ် ဘၣ်သ့ၣ်သ့ၣ်န့ၣ် တမၤလိဘၣ်ဝဲဒၣ် အိၣ်ဘှံးနံၤတၢ်မၤလိ Sunday School ဘၣ်နီၤ. သနာ်က့န့ၣ် တၢ်လၢပကဘၣ်သ့ၣ်ညါတခီန့ၣ်နီၤ တၢ်လၢစီၤမိၤၡ့န့ၣ် အဝဲမ့ၢ်ပှၤတဂၤ လၢမၤန့ၢ်ဝဲဒၣ်အမိၢ်အတၢ်သိၣ်ဂ့ၤသီဘၣ် မ့ၢ်အိၣ်လၢစီၤပၤအနီပူၤအနူၢ်အစီၤပူၤဒၣ်လဲာ်န့ၣ် ပှၤလၢအသိၣ်လိအီၤန့ၣ်မ့ၢ်ဝဲဒၣ်အမိၢ်လီၤ. အဃိသတးဒီးသပှၢ်ကတၢၢ်န့ၣ် အဝဲန့ၣ်အမိၢ်န့ၣ် သိၣ်လိန့ၢ်အီၤလၢတၢ်သ့ၣ်ညါထူသ့ၣ်ညါယွၤ တၢ်စူၢ်တၢ်နာ်အဂံၢ်ထံး အဃိသတးဒီးပထံၣ်ဘၣ်လၢတုၤမ့ၢ်အဝဲဒိၣ်ထီၣ်ဒီးမ့ၢ်ပှၤတဂၤ လၢအဲၣ်ယွၤပျံၤယွၤ အဲၣ်အပှၤကလုာ်ဒီးဒ်န့ၣ်အသိး အဲၣ်စ့ၢ်ကီးပှၤလၢအခိၣ်ဃၢၤ အဲၣ်အထံအကီၢ်စ့ၢ်ကီးန့ၣ်လီၤ. အဃိသတးတၢ်လၢပမၤလိဘၣ်လၢမိၢ်နီၢ်ယိကဘ့ၣ်အအိၣ်န့ၣ် မ့ၢ်မိၢ်တဂၤ လၢသိၣ်ဝဲဒၣ်ဖိလီၤတံၢ်လီၤဆဲး လၢတၢ်ကိးကပၤဒဲးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ်မ့ၢ်ဝဲဒၣ် မိၢ်မ့ၢ်ပှၤလၢကတဲာ်ကတီၤတၢ်ကိးကပၤဒဲးလၢဟံၣ်ဖိဃီဖိအဂီၢ်, မိၢ်မ့ၢ်ပှၤလၢကတဲာ်ကတီၤတၢ်ကိးကပၤဒဲးလၢဟံၣ်ဖိဃီဖိအဂီၢ် ပမ့ၢ်ဘၣ်ကွၢ်လံာ်တၢ်ကတိၤဒိအဆၢဒိၣ် 31 အပူၤန့ၣ် ဒီတဆၢဒိၣ်န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိ လၢအမ့ၢ်ဝဲဒၣ်မိၢ်တဂၤအလုၢ်အပှ့ၤ, ပကထံၣ်ဘၣ်လၢမိၢ်လၢအလုၢ်ဒိၣ်ပှ့ၤဒိၣ်တဂၤအံၤန့ၣ် အဝဲန့ၣ်ထီဘိန့ၣ် အိၣ်ကတဲာ်ကတီၤဝဲဒၣ်အသးလၢအဟံၣ်ဖိဃီဖိအဂီၢ်, အဖိအဝၤသ့ၣ်တဖၣ်အဂီၢ်, ဒီးဒ်အဝဲမ့ၢ်မါတဂၤ ဒ်အဝဲမ့ၢ်မိၢ်တဂၤအသိး အိၣ်ဒီးမူဒါလၢအဖိအဝၤအဂီၢ်, ဒီးဒ်န့ၣ်အသိးတကပၤန့ၣ် ပမ့ၢ်ဘၣ်ကွၢ်က့ၤစ့ၢ်ကီးန့ၣ် အဝဲအိၣ်စ့ၢ်ကီးဒီးမူဒါ လၢကမၤသကိးတၢ်လၢတၢ်ကရၢကရိသ့ၣ်တဖၣ်အပူၤ, ဒီးလၢတၢ်လိၣ်သ့ၣ်တဖၣ်အပူၤန့ၣ် အိၣ်ကတဲာ်ကတီၤသးအဂ့ၤကတၢၢ်, ဒ်သိးတၢ်လီၤဖျဲၣ်လီၤဟိတအိၣ်အဂီၢ်န့ၣ် အဝဲကျဲးစၢးမၤဝဲအဂ့ၤကတၢၢ် ပကထံၣ်ဘၣ်လၢ လံာ်စီဆှံတတီၤအံၤ အတၢ်မ့ၢ်တၢ်ပာ်ဖျါထီၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢခိစ့ၢ်ကီးန့ၣ် ပကထံၣ်ဘၣ်လၢ မိၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ်ဒီး မ့ၢ်စ့ၢ်ကီးပှၤသ့ၣ်တဖၣ်လၢကတဲာ်ကတီၤတၢ် လၢတၢ်လိၣ်ကိးကပၤဒဲးလၢဟံၣ်ဃီအဂီၢ်န့ၣ်လီၤ. ယမ့ၢ်ဘၣ်ကွၢ်က့ၤနၤဘူးကတၢၢ်န့ၣ် ယနီၢ်ကစၢ်ဒၣ်အံၤန့ၣ် ယဒိၣ်ထီၣ်လံအတီၤတုၤလံလံ. သနာ်က့ဒီး ထီဘိန့ၣ် ယဘၣ်က့ၤသံကွၢ်တၢ်တၢ်လၢယမိၢ်အိၣ်မ့ၢ်အဂ့ၢ်ဒ်လဲၣ်န့ၣ် အဝဲန့ၣ် မ့ၢ်ပှၤတဂၤလၢကတဲာ်ကတီၤန့ၢ်ပှၤတၢ်လၢတၢ်ကိးကပၤဒဲး လၢဟံၣ်ဃီပူၤန့ၣ်ဒီး နီၣ်တၢၤအိၣ်ပှဲၤဘ့ၣ်အစး န့ၣ် လီခီအိၣ်ပှဲၤဘ့ၣ်အစးန့ၣ် အဝဲသ့ၣ်ညါခဲလၢာ် သပၢၤန့ၣ်အိၣ်ပှဲၤဘျဲၣ်. မ့မ့ၢ်ယၤန့ၣ် တုၤခဲအံၤမးန့ၣ် ယလီခီအိၣ်ပှဲၤဘ့ၣ် နီၣ်တၢၤပှဲၤဘ့ၣ်န့ၣ် တသ့ၣ်ညါဘၣ်. သနာ်က့န့ၣ်ဒီး ယမိၢ်န့ၣ် အဝဲန့ၣ်မ့ၢ်လဲၤသံကွၢ်န့ၣ် အဝဲန့ၣ်သ့ၣ်ညါတဘျီဃီလီၤ. အနီၣ်တၢၤန့ၣ်အိၣ်ဖဲလဲၣ် ပာ်ဝဲဖဲလဲၣ်, ဒီးသူဝဲလၢတၢ်မနုၤအဂီၢ်လဲၣ်. အဝဲအံၤမ့ၢ်တၢ်တမံၤလၢပဘၣ်လီၤပတြၢၤဒိၣ်မး ခီဖျိလၢပမိၢ်သ့ၣ်တဖၣ်အံၤ အဝဲသ့ၣ်တဖၣ်အတၢ်ဟံးစုနဲၣ်ကျဲပှၤ ဒီးအလီၢ်အိၣ်စ့ၢ်ကီးလၢပဝဲသ့ၣ်တဖၣ်ပကဘၣ်ကွၢ်လိန့ၣ်လီၤ. ဒီးမ့မ့ၢ်ပမ့ၢ်ကွၢ်လၢကၠိကရၢၢ်ပူၤဖဲအံၤန့ၣ်ဒီး ပကထံၣ်ဘၣ်ဝဲဒၣ်လၢပသရၣ်မုၣ်ဝါဝါ အဝဲဒ်ဒီးလၢတၢ်ကိးကပၤဒဲးန့ၣ်ကဘၣ်ကွၢ်ထွဲဝဲဒၣ်စ့ၢ်ကီး ဒီးတကးဒံးဘၣ် အိၣ်စ့ၢ်ကီးဒီးဖိမုၣ်ဖိခွါ လၢဖိမုၣ်ဖိခွါဒီးဒ်န့ၣ်အသိးလၢပသရၣ်ဒိၣ်အဂီၢ် အဝဲစ့ၢ်ကီးန့ၣ် ထီဘိန့ၣ်ကဘၣ်ကျဲးစၢးဝဲဒၣ် ဒီးဒ်န့ၣ်အသိးပသ့ၣ်ညါလီၤ. ဒီးပထံၣ်ဘၣ်စ့ၢ်ကီးလၢမူဒါသ့ၣ်တဖၣ်န့ၣ် တလီၤဖျဲၣ်လီၤဟိဝဲဘၣ်. အဝဲဒ်အသ့ကျဲးစၢးမၤဝဲအဂ့ၤကတၢၢ် ပကထံၣ်ဘၣ်လၢ အထူဖိဒ်ဒီးလၢနီၢ်ခိတၢ်ဂံၢ်စၢ်ဘါစၢ်သနာ်က့ဒီးမိၢ်န့ၣ်ဒီး ဒ်သိးဖိတဂၤအံၤန့ၣ် ကဒိးန့ၢ်ဘၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါအဂီၢ်န့ၣ် ကျဲးစၢးဝဲသပှၢ်ပှၢ် ဒ်သိးဖိတဂၤအံၤကန့ၢ်ဘၣ်ဝဲဒၣ် တၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. အဝဲအံၤပကထံၣ်ဘၣ်လၢမိၢ်သ့ၣ်တဖၣ်တၢ်ဟ့ၣ်လီၤသး ဒီးခီဖျိလၢမိၢ်သ့ၣ်တဖၣ်တၢ်ဟ့ၣ်လီၤသးအံၤန့ၣ်နီၤ, ပထံၣ်ဘၣ်လၢအဝဲသ့ၣ်တဖၣ် ဖျါသူၣ်ဖှံသးညီသနာ်က့န့ၣ်နီၤ, အတၢ်ကီတၢ်ခဲဒုးကအိၣ်ဝဲဒၣ်လီၤ. သနာ်က့ဒီးထဲတမံၤန့ၣ် မိၢ်အဝဲသ့ၣ်တဖၣ်န့ၣ် တပာ်ဖျါထီၣ်ဝဲအဃိသတးဒီးပတသ့ၣ်ညါဘၣ်န့ၣ်လီၤ. ယသ့ၣ်နီၣ်က့ၤတဘျီ ပပိာ်လိာ်ပခံဒီးသရၣ်မူလ့ ဖဲန့ၣ်အဆၢကတီၢ်န့ၣ်တဲဝဲဒၣ်ဒီး သးဖိခွါကအီဝဲဒၣ် သးဖိခွါအမ့ၢ်တအိၣ်လၢၤဘၣ်ဒ်န့ၣ်အသိး သးဖိခွါတၢ်နုၢ်ထံစ့ၢ်ကီးန့ၣ်တအိၣ်လၢၤဘၣ်နီၤ. ဒီးအဃိသတးန့ၣ် သးကဘၣ်ကတဲာ်ကတီၤစူးဃာ်လၢအဂီၢ်လီၤ. သးကဘၣ်ပှ့ၤဃာ်န့ၢ်အီၤတၢ်တခါတခါလီၤနီၤ. ဒီးတနံၤန့ၣ် ပပိာ်ထီၣ်လီၤပခံ ဒီးပလဲၤလၢဝ့ၢ်ပူၤ, ဒီးဖဲန့ၣ်အဆၢကတီၢ်န့ၣ် တၢ်ပှၤဃူစ့ၢ်ကီးဒီးတၢ်နုၢ်ထံတခါန့ၣ် ဆါပသ့ၣ်လီၤ ပှၤပှ့ၤ နကပှ့ၤအဂီၢ်န့ၣ်တအိၣ်ဘၣ်. ဘျီဒ်န့ၣ် ပဘၣ်ဟးပသ့လၢပဖိသၣ်ကျါန့ၣ် တပျၢၤဝံၤတပျၢၤ တပျၢၤဝံၤတပျၢၤဘၣ်န့ၣ် ပတထံၣ်ဘၣ်. သနာ်က့ဒီး လၢခံန့ၣ်နီၤ ပလဲၤတုၤဝဲဒၣ်လၢဘိၣ်မူဖိကိးတၢ်တကပၤ, ပလဲၤဖဲန့ၣ်ဒီး ပတပာ်သူၣ်ပာ်သးဘၣ် ဒီးပထံၣ်ပှၤဟးထီၣ်ဟးလီၤဒီး ပပိာ်လီၤပခံဒီးပဟးထီၣ်ဟးလီၤလီၤနီၤ. ဖဲန့ၣ်အဆၢကတီၢ်န့ၣ် တၢ်ဆိကမိၣ်ဟဲနုာ်လၢယသးပူၤမ့ၢ်လၢ တၢ်မဲာ်ညါဖဲန့ၣ်မး ပှၤခိးတၢ်ဒံးဧါနီၤ. ဒီးဖဲန့ၣ်ပကွၢ်ဒီး ပှၤတခိးတၢ်ဘၣ် နီၢ်နီၢ်တခီန့ၣ် ပှၤဟးန့ၢ်ပှၤဖျိးဝဲဒၣ်စဲးကဲး ခိၣ်ဖျီၣ်ကိးဂၤဒဲးလီၤ. မ့မ့ၢ်တၢ်လၢယၤန့ၣ် စဲးကဲးခိၣ်ဖျီၣ်န့ၣ် တၢ်ကၢၣ်ဖျီၣ်သ့လၢယသးလီၤ. ယမ့ၢ်ဘၣ်ဖျီၣ်သပှၢ်တၢၢ်မးန့ၣ် အိၣ်လၢယၤအစိၤလၢယစုဒီး ပှၤမ့ၢ်တဲပှၤဖီၣ်တၢ်မးဒီးယဖျီၣ်ထီၣ်လီၤ. သနာ်က့န့ၣ် အါလၢ်တၢ်ကဲၣ်ဆိးလၢယတဖျီၣ်ဘၣ်. ဒီးဘၣ်တနံၤန့ၣ် ပထံၣ်လၢပှၤလ့ၣ်လိၤဒီးပလ့ၣ်လိၤ, ဒီးပဟဲက့ၤ ပဟဲက့ၤလၢတၢ်တပာ်သူၣ်ပာ်သးအပူၤန့ၣ် ခီဖျိလၢသုးခိးတၢ်ဖဲန့ၣ်ဘျီဒ်န့ၣ် ပတပာ်သးဘၣ်ဒီးပှၤဟးဒီဒူၣ်လီၤ. သနာ်က့န့ၣ် ပှၤဟးန့ၢ်ပှၤဖျီၣ်ခိၣ်ဖျီၣ်ဝဲ ပတပာ်သးဘၣ်. ဒီးဖဲန့ၣ်န့ၣ်ဒီး လၢအကျါန့ၣ် သုးတဂၤန့ၣ် ကိးထီၣ်ကိးတဲဒၣ်န့ၣ် ဖီၣ်လၢန့ၣ်ခံဂၤ ဖီၣ်လၢန့ၣ်ခံဂၤ တၢ်ဖျီၣ်ခိၣ်ဖျီၣ်ဘၣ်န့ၣ် ဘၣ်ဖဲန့ၣ်အဆၢကတီၢ်န့ၣ် သရၣ်မူလ့န့ၣ် အိၣ်လီၤလၢယလီၢ်ခံဘျီန့ၣ် ဖီၣ်ကးယၤမးမးတၢ် မ်မံချ့ဟီ, ယဲယၤမးယတပာ်သးဘၣ်. ဒီးဖဲန့ၣ်အဆၢကတီၢ်န့ၣ် ယမီတဖုသ့စဲးကဲးဘျီ ယဟဲက့ၤတုၤလၢတၢ်မဲာ်ညါ ဘၣ်ယသံကွၢ်အီၤဘၣ်မနုၤလၢတၢ် နနဝၤသးဖီၣ်နၤန့ၣ် နတနၢ်ဟူ. ဖဲန့ၣ်အဆၢကတီၢ်န့ၣ် တၢ်လၢယမၤန့ၢ်က့ၤအီၤနီၤ မိၢ်အဝဲသ့ၣ်တဖၣ်န့ၣ်လၢဖိအဂီၢ်န့ၣ်နီၤ တၢ်ကီတၢ်ခဲမ့ၢ်အိၣ်နာ်က့ထဲလဲၣ်ထဲလဲၣ်န့ၣ် အဝဲသ့ၣ်တဖၣ်ဟ့ၣ်လီၤသး ဒီးဒ်န့ၣ်အသိးအိၣ်ဒီးတၢ်ကတဲာ်ကတီၤဆိ ပကထံၣ်ဘၣ် လၢအဝဲသ့ၣ်တဖၣ်အံၤ တၢ်ကတဲာ်ကတီၤဖီခိၣ်န့ၣ် တၢ်ကီတၢ်ခဲတအိၣ်တမ့ၢ်ဘၣ်. တၢ်ကီတၢ်ခဲသ့ၣ်တဖၣ်အိၣ်အကလုာ်ကလုာ် တဘျီတခီၣ်စ့ၢ်ကီးကအိၣ်လၢအကျိၣ်စ့ တၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးတၢ်ကီတၢ်ခဲအဂုၤအဂၤသ့ၣ်တဖၣ်ကအိၣ်ဝဲဒၣ် သနာ်က့န့ၣ်နီၤ ပကထံၣ်ဘၣ်လၢမိၢ်သ့ၣ်တဖၣ်အံၤန့ၣ် ဟ့ၣ်လီၤသးလၢပဝဲဖိလံၤသ့ၣ်တဖၣ်အဂီၢ်အဃိသတးန့ၣ် အလီၢ်အိၣ်လၢပဘၣ်ကတိၤဒိၣ်မၤလၤကပီၤက့ၤအီၤ လၢမိၢ်မုၢ်နံၤဒ်အံၤစ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်လၢလံာ်စီဆှံအပူၤဖဲလံာ်ယိၤဟၣ်အဆၢဒိၣ် 6 ဖဲန့ၣ် ပကထံၣ်ဘၣ်ဝဲဒၣ် မိၢ်အိၣ်ဝဲဒၣ်တဂၤ လၢအဝဲကတဲာ်ကတီၤန့ၢ်ဝဲဒၣ်ဖိတၢ် ပကထံၣ်ဘၣ်တၢ်ဂ့ၢ်လၢအမ့ၢ်ဝဲဒၣ် ကူၣ်ယဲၢ်ဖျၢၣ်ဒီးညၣ်ခံဘ့ၣ်အဂ့ၢ်စ့ၢ်ကီးန့ၣ်လီၤ. ဖိသၣ်တဂၤအံၤ အမိၢ်ပျဲလီၤအီၤဒ်သိးလၢကလဲၤဒိကနၣ်ဝဲဒၣ်ကစၢ်ခရံာ် အတၢ်စံၣ်တဲၤတဲလီၤအခါန့ၣ် မိၢ်တပျဲလီၤကလီအီၤဘၣ်. မ့မ့ၢ်တခီန့ၣ်ဒ်သိး ဖိတဂၤအံၤ ဖဲလၢတၢ်မ့ၢ်သးဝံၣ်အသးဆၢကတီၢ်အီၣ်တၢ်ကသ့အဂီၢ်န့ၣ် အမိၢ်မၤလီၤန့ၢ်စ့ၢ်ကီးအီၤတၢ်အီၣ်တၢ်အီသ့ၣ်တဖၣ် အဝဲအံၤပကထံၣ်ဘၣ်မိၢ်လၢအိၣ်ဒီးတၢ်ကတဲာ်ကတီၤအဂ့ၤလၢဖိအဂီၢ်စ့ၢ်ကီးန့ၣ်လီၤ. အဃိသတးဒီး မိၢ်မ့ၢ်ပှၤသ့ၣ်တဖၣ်လၢကတဲာ်ကတီၤတၢ်လၢပဝဲဖိလံၤသ့ၣ်တဖၣ်အဂီၢ်လၢတၢ်ကိးကပၤဒဲးအဃိသတး မ်ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢအိၣ်ဒီးတၢ်ကွၢ်လိလၢပမိၢ်သ့ၣ်တဖၣ်အအိၣ်န့ၣ်တက့ၢ်. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ် မိၢ်မ့ၢ်ပှၤလၢအဒုးဒိၣ်ထီၣ်ဖိလၢနီၢ်ခိဒီးနီၢ်သး, မိၢ်မ့ၢ်ပှၤလၢအဒုးဒိၣ်ထီၣ်ဖိလၢနီၢ်ခိဒီးနီၢ်သး ဖဲလၢမုၢ်ကၢၢ်န့ၣ် ပတဲ ပလဲၤဆူတၢ်မၤလိကၠိန့ၣ်နီၤ တမ့ၢ်တၢ်လၢအဝံဝဲဘၣ်. တၢ်မၤလိကၠိဒ်ပကဘၣ်လဲၤလီၤ သနာ်က့ဒီးတမ့ၢ်တၢ်လၢတၢ်ပှဲၤဘၣ်. လၢဟံၣ်လၢဃီန့ၣ်နီၤ ကိးနံၤဒဲးပတၢ်အိၣ်မူဒ်သိးပကမ့ၢ်ပှၤသ့ၣ်တဖၣ်ဒီး ဒ်သိးပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးလုၢ်ဂ့ၤလၢ်ဝါ, ဒီးဒ်န့ၣ်အသိးပကမ့ၢ်ပှၤသ့ၣ်တဖၣ်လၢဟးဆှဲးတၢ်အၢတၢ်သီအဂီၢ်န့ၣ်နီၤ မိၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ် တနံၤဘၣ်တနံၤအိၣ်ဒီးတၢ်သိၣ်ဂ့ၤသီဘၣ်သ့ၣ်တဖၣ် လၢဟံၣ်ပူၤဃီပူၤ လၢနီၢ်ခိ ဒီးဒ်သိးလၢသူၣ်လၢသးပတၢ်ဒိၣ်ထီၣ်ကဖိးမံအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လံာ်လူၤကၣ် ခိၣ် 2 အဆၢဖိ 52 န့ၣ် ပာ်ဖျါန့ၢ်ပှၤလၢ ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးန့ၣ်လီၤ. ပကထံၣ်ဘၣ်ဝဲဒၣ်လံာ် 2 တံၤမသ့း အဆၢဒိၣ် 1 အဆၢဖိ 5 တုၤလၢ 7 ဖဲန့ၣ်န့ၣ် တၢ်ဂ့ၢ်အိၣ်ဖျါဝဲဒၣ်လၢမတၤအဂ့ၢ်လဲၣ်န့ၣ် ပကထံၣ်ဘၣ်လၢမိၢ်လၢအမ့ၢ်ဝဲဒၣ် နီၢ်အူနံက့ဒီးဖံနီၢ်လိအ့ၣ် အဝဲသ့ၣ်တဖၣ် အတၢ်သိၣ်လိန့ၢ်ယူၤဝဲဒၣ်အဖိ, ဒုးဒိၣ်ထီၣ်ဝဲဒၣ်အဖိ လၢသူၣ်လၢသးစ့ၢ်ကီးန့ၣ်လီၤ. ဘၣ်မနုၤအဃိပတဲလၢအဝဲသ့ၣ်တဖၣ်ဘၣ်ဒုးဒိၣ်ထီၣ်ဖိလၢသူၣ်လၢသးလဲၣ်န့ၣ်, ဖဲလၢစီၤပီလူး သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ ထံၣ်ဘၣ်က့ၤဝဲဒၣ် စီၤတံၤမသ့းအတၢ်အိၣ်မူအိၣ်ဂဲၤအံၤန့ၣ် အဝဲန့ၣ်သ့ၣ်ညါက့ၤဝဲဒၣ် ခီဖျိလၢ အဝဲဒိးန့ၢ်ဘၣ်ဝဲဒၣ်တၢ်သိၣ်ဂ့ၤသီဘၣ်ဒ်န့ၣ်အသိး ဒိးန့ၢ်ဘၣ်ဝဲဒၣ် တၢ် ဒိးန့ၢ်ဘၣ်ဝဲဒၣ် တၢ်သိၣ်အဂံၢ်အဘါလၢမိၢ်ဖံသ့ၣ်တဖၣ်အံၤအအိၣ်အဃိသတးဒီး အဝဲအတၢ်အိၣ်မူကဲထီၣ်ပှၤဒ်အံၤတဂၤ အဝဲအံၤမ့ၢ်ဒၣ်စီၤပီလူး ပာ်ကဖၢလၢဘၣ်ဝဲဒၣ်အသးလၢစီၤတံၤမသ့းအဃိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပမ့ၢ်ကွၢ်ဒၣ် လံာ် 1 ၡမူၤအ့လးအဆၢဒိၣ် 1 ဖဲန့ၣ် ပကထံၣ်ဘၣ်ဒၣ်စီၤၡမူၤအ့လးအတၢ်အိၣ်မူလီၤ. အဝဲစ့ၢ်ကီးဘၣ်တၢ်ဒုးဒိၣ်ထီၣ်အီၤ လၢနီၢ်သးဒုးလၢလၢပှဲၤပှဲၤလီၤ. မ့ၢ်အဂ့ၢ်ဒ်လဲၣ်န့ၣ် ဒ်သိးမိၢ်ကဒိးန့ၢ်ဘၣ်အီၤအဂီၢ်န့ၣ် အဝဲကဘၣ်ဃ့န့ၢ်ဝဲဒၣ်. ဒီးဒ်န့ၣ်အသိးဖဲလၢမိၢ်အံၤဒိးန့ၢ်ဝဲဝံၤအဆၢကတီၢ်န့ၣ် အးလီၤဝဲတဘျီဃီလၢကစၢ်ယွၤအစုပူၤလၢလၢပှဲၤပှဲၤလီၤ. ဒီးဖဲလၢအဝဲအိၣ်ဒီးအမိၢ်အခါန့ၣ် ဘၣ်သ့ၣ်သ့ၣ်အဝဲန့ၣ်ကမၤန့ၢ်ဘၣ်ဝဲဒၣ် တၢ်သိၣ်ဂ့ၤသီဘၣ်လၢမိၢ်အိၣ်အဃိသတးဒီး ဖဲလၢအဝဲလဲၤတုၤလၢတၢ်လုၢ်ဟံၣ်ပူၤလၢတၢ်မၤသကိးတၢ်အဂီၢ်န့ၣ် အဝဲမ့ၢ်ပှၤတဂၤလၢ မၤဝဲအဂ့ၤကတၢၢ်လၢခံဒၣ်လဲာ် ကဲထီၣ်က့ၤစံၣ်ညီၣ်ကွီၢ်ဖးဒိၣ်ဝံဖးဒိၣ်တဂၤ, ဒီးမ့ၢ်စ့ၢ်ကီးပှၤလၢအကဲဘျုးဝဲဒၣ် လၢတၢ်သးခုကစီၣ်တၢ်ဖံးတၢ်မၤတဂၤစ့ၢ်ကီးန့ၣ်လီၤ. အဃိသတးဒီး ဒ်မိၢ်သ့ၣ်တဖၣ်အဝဲသ့ၣ်တဖၣ် ဒုးဒိၣ်ထီၣ်တ့ၢ်လံပှၤ လၢနီၢ်ခိတကးဒံးဘၣ်လၢသူၣ်လၢသးအသိးန့ၣ် မ်ပဝဲဖိလံၤသ့ၣ်တဖၣ်စ့ၢ်ကီး ပကအိၣ်မူထွဲ ဒ်ပမိၢ်သ့ၣ်တဖၣ် အတၢ်ဒုးဒိၣ်ထီၣ်ပှၤအသိးန့ၣ်တက့ၢ်. တၢ်ကတိၤလၢခံန့ၣ် ယအဲၣ်ဒိးမၤကတၢၢ်က့ၤလၢ ပှၤကွဲးလံာ်တဂၤအတၢ်ကတိၤဖိသ့ၣ်တဖၣ် ယဖးဒီး မၤမုာ်သးဒိၣ်မး ဒီးဒ်န့ၣ်အသိး မဟါတနံၤယဖးဘၣ်ဒၣ်လံာ်သးဝံၣ်တယုၢ်အဖျၢၣ်န့ၣ် မုာ်ဒိၣ်မးလီၤ. တဲဝဲဒၣ်ဒီး မိၢ်တဂၤတၢ်ကတိၤဆူဖိသ့ၣ်တဖၣ် တဲဝဲဒၣ်လၢ ဖိဧၢ, ထဲလၢမိၢ်အနုၢ်ထံန့ၣ် တလၢဝဲဒၣ်လၢ နကမ့ၢ်ပှၤဘၣ်ယွၤအသး နကမၤတၢ်ဘၣ်ယွၤအသးဘၣ်နီၤ. ထဲလၢမိၢ်အနုၢ်ထံန့ၣ်တလၢဝဲဘၣ်. အဝဲအံၤမ့ၢ်ဝဲဒၣ်မိၢ်တဂၤအတၢ်ကတိၤ ဒီးဒ်န့ၣ်အသိး ပှၤကူၣ်ဘၣ်ကူၣ်သ့တဂၤ ကွဲးဝဲဒၣ်မိၢ်အတၢ်လၢတၢ်ပှဲၤတဲဒၣ်ဒီး တၢ်ကတိၤလၢအမ့ၢ်ဝဲဒၣ်မိၢ်အံၤန့ၣ် လၢပှၤကညီကျိာ်န့ၣ် အိၣ်ဝဲဒၣ်ထဲတဖျၢၣ်လီၤ. သနာ်က့န့ၣ် အဝဲအံၤ ပာ်ဖျါထီၣ်ဝဲဒၣ်အခီပညီလီၤတံၢ်လီၤဆဲးလၢ ပအိၣ်ဒီးပမိၢ်လၢနီၢ်ခိထဲတဂၤဧိၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးတၢ်ကတိၤခံဖျၢၣ်တဖျၢၣ်န့ၣ်တဲဒၣ်ဒီး တၢ်ကတိၤလၢအမ့ၢ်မိၢ်န့ၣ် ဖဲလၢပနၢ်ဟူအဆၢကတီၢ်န့ၣ် သိၣ်မှံၤဝဲဒၣ်ထီဘိ ဒီးဆၢနၢ်တံၢ်သးဘၣ်ပှၤဒိၣ်မးန့ၣ်လီၤ. ဒီးသၢဘီတဘီန့ၣ်တဲဒၣ်ဒီး ကစၢ်ယွၤတၢ်ဟ့ၣ်လၢဟီၣ်ခိၣ်ခဲလၢာ်အကျါန့ၣ် မိၢ်မ့ၢ်ဝဲဒၣ်တၢ်လၢတၢ်ပှဲၤအဒိၣ်ကတၢၢ်လၢတၢ်ဟ့ၣ်သ့ၣ်တဖၣ်အကျါစ့ၢ်ကီးန့ၣ်လီၤ. ဒီးလွံၢ်ဘီတဘီန့ၣ်ပာ်ဖျါဒၣ်လၢ လၢဟီၣ်ခိၣ်ချၢန့ၣ် ကသံၣ်ဖီၣ်ဒီးတၢ်အီၣ်တၢ်အီန့ၢ်ဂံၢ်န့ၢ်ဘါသ့ၣ်တဖၣ် ပပှ့ၤအီၤလၢကျိၣ်စ့လဲၤဝဲဒၣ်အါအါကလဲာ်သနာ်က့န့ၣ် အတဟီၣ်တစိၤထဲသိးမိၢ်အနုၢ်ထံနီတခါဘၣ်. ဒီးလၢအကတၢၢ်အကတၢၢ်တဘီန့ၣ်တဲဝဲဒၣ်ဒီး မိၢ်မ့ၢ်စံးဘၣ်ဖုးဖိဧၢ, ဟ့ၣ်က့ၤယၤနုၢ်ထံအပှ့ၤန့ၣ် တစိၤသးန့ၣ်ကမ့ၢ်ဝဲဒၣ်ပဖိသ့ၣ်တဖၣ် ပလိၣ်အီၤတတူၢ်ဘၣ်န့ၣ်လီၤ. ကမ့ၢ်ဝဲဒၣ်ဒ့ၣ်ကမၢ်တမံၤ လၢတစိၤသးဖိသ့ၣ်တဖၣ်လိၣ်ဝဲဒၣ်တတူၢ်ဘၣ်န့ၣ်လီၤ. အဃိသတးဒီး ဖဲလၢပအိၣ်ဒံးဒီးတၢ်ဆၢကတီၢ် ပဝဲတနီၤဒုဒီးပကကိးဘၣ်မိၢ်, ပဝဲတနီၤဒုဒီးပကကိးဘၣ်ပၢ်, ဒီးမိၢ်ပၢ်တနီၤလၢသးပှၢ်ကတီၢ်ဒုဒီးကကိးဘၣ်ဝဲဒၣ်ဖိ, ဖဲလၢပအိၣ်မူဒံးအဆၢကတီၢ်န့ၣ် မ်ပကမ့ၢ်ပှၤသ့ၣ်တဖၣ် လၢအဲၣ်လိာ်ပသး ဒီးမၤမုာ်လိာ်သကိးပသး ကဒဲကဒဲန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ လၢမုၢ်ဂီၤဒီးကတီၢ်နၣ်ရံၣ် 10 တက့ၢ်အံၤ, ဒီးကဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး, ဒီးကဆိၣ်ဂ့ၤဘၣ်စ့ၢ်ကီးမိၢ်လၢအိၣ်လၢဟီၣ်ခိၣ်ချၢကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤပပုၢ်ဒ့မုၣ် သရၣ်မုၣ် လၢဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးမုၢ်တဂီၤအံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ ဃ့ဘါထုကဖၣ်တၢ်လီၤ. ပစံးဘျုးကစၢ်ယွၤ လၢကစၢ်ဆိၣ်ဂ့ၤဆှၢပှၤ တုၤကဒီးလၢနွံဖးဖီကဒီးလံ. အဃိဒီး သးခုစံးဘျုးကစၢ်ယွၤလီၤ. ဒီးတနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးဆီဒၣ်တၢ် ပဖိခွါဖိစီၤ ဟိဘ့ၣ် အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤဃုဝီတဝီ, အဃိဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး, ဒီးပှၤလၢ ပဘၣ်လဲၤခီဖျိကွၢ်ဆၢၣ်မဲာ် အတၢ်ဆူးတၢ်ဆါသ့ၣ်တဖၣ် သရၣ်ဒိၣ်သ့ၣ်ညါလၢလၢပှဲၤပှဲၤလီၤ. ပနီၢ် Alice အမိၢ် လၢဘၣ်အိၣ်လၢတၢ်ဆါဟံၣ် ခီဖျိလၢခီၣ် ဆၢဃံကၤ ဒီးကွဲးကါတၢ်ခဲလၢာ်ဘၣ်လီၤဘၣ်စးအဃိဒီး ပစံးဘျုးကစၢ်ယွၤ ဒီးသ့ၣ်နီၣ်စ့ၢ်ကီးလၢတၢ်ထုကဖၣ်. ဃုာ်ဒီးတနံၤညါအံၤ ပအိၣ်ဒီးပှၤလၢနုာ်လီၤတၢ်ထုကဖၣ်ထးသွဲသ့ၣ်တဖၣ် ပခိၣ်ပနၢ် သရၣ်သရၣ်မုၣ်ကိးဒံနီၢ်ဂၤဒဲး ပှၤတဂၤဘၣ်တဂၤစုာ်စုာ်, ဒီးဟါခီ 4 နၣ်ရံၣ် အိၣ်ဒီးနွံဖးဖီ အတၢ်ဘူၣ်တၢ်ဘါ လၢပသရၣ်သရၣ်မုၣ်သ့ၣ်တဖၣ် လၢပှၤလၢကတီၢ်ခိၣ်ရိၣ်မဲမၤသကိးတၢ်သ့ၣ်တဖၣ်အဂီၢ် သ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. အါန့ၢ်အန့ၣ်ဒုး ဒ်တၢ်မုၢ်စီဆှံထိးဘၣ် သရၣ်ဒိၣ်အသိး ပာ်ထူပာ်သကိးလၢတၢ်သးတဖျၢၣ်အဂီၢ် ပကပာ်ဖှိၣ်ထီၣ်က့ၤပသးကိးဒံနီၢ်ဂၤဒဲး, ဒီးတချုးလၢပလဲၤလံဒီးတၢ်ထုကဖၣ်ဒံးဘၣ်န့ၣ်ဒီး အဆိကတၢၢ်ဒုး ပဝဲကိးဂၤဒဲး ပကရူၢ်သကိးပမီထိၣ် လၢအမ့ၢ် 2 ကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်တၢ်သးဝံၣ်ထဲနီၣ်ဂံၢ်တၢတဆၢဝံၤဒီး ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်ဒိၣ်စုပူၤလၢတၢ်ထုကဖၣ်အဂီၢ်န့ၣ်လီၤ. 2 ကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ကဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိ လၢအိၣ်လၢပၢ်စုထွဲ အဘၣ်ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တနၤညါအံၤ ကစၢ်ပမ့ၢ်ပှၤဂ့ၤဂ့ၤကလဲာ်, ဒီးကစၢ်တဃ့အဘူးအလဲနီတဘ့ၣ်ဘၣ်, ဒီးကစၢ်ယွၤဟ့ၣ်ပှၤကဒီးမုၢ်နံၤအသီတနံၤ လၢပၢနုာ်ပှၤသးသါ, ဒီးဟ့ၣ်ဒံးပှၤအခွဲး လၢပကအိၣ်မူ အိၣ်မူဘၣ်လၢကစၢ်အလၤကပီၤအဂီၢ်န့ၣ် မ့ၢ်ကစၢ်အတၢ်တိာ်လီၤ. ဘၣ်ဆၣ်ကစၢ်ဧၢ, တနံၤညါအံၤ ပဝဲသ့ၣ်တဖၣ် ပဆိကမိၣ်လီၤပသးလၢပမ့ၢ်ပတၢ် လၢတနံၤညါအံၤအဂီၢ်, ဒီးပအိၣ်မူဒီးပအိၣ်ဒီးတၢ်ဘၣ်ယိၣ်ဘၣ်ဘီဒီးတၢ်ဆၢန့ၢ်သ့ၣ်တဖၣ်အါမံၤအဃိဒီး, တနံၤအံၤပသးတခုဘၣ်. ကစၢ်ယွၤတ့လီၤမုၢ်တနံၤလၢပကသးခု, ဘၣ်ဆၣ်ပဝဲသ့ၣ်တဖၣ် ပအိၣ်ဒီးတၢ်ကိၢ်တၢ်ဂီၤ, တၢ်ကွၢ်ဆၢၣ်မဲာ်, ပအိၣ်ဒီးတၢ်ပျံၤတၢ်ဖုး, ပအိၣ်ဒီးတၢ်သူၣ်ဒံဝံၤဝီၤသးဒံဝံၤဝီၤသ့ၣ်တဖၣ်, ခီဖျိလၢပဝဲသ့ၣ်တဖၣ် တနံၤညါအံၤ ပတၢ်တိာ်ဒီးကစၢ်အတၢ်ပညိၣ် တဒ်သိးလိာ်အသးအဃိဒီး ကစၢ်ဧၢ, တနံၤညါအံၤ ပဃ့ပလၢ်ကွံာ်တၢ်လၢအတြီယွၤတၢ်ဆိၣ်ဂ့ၤကျဲခဲလၢာ်ခဲဆ့, ဒီးတနံၤညါအံၤ ပဝဲသ့ၣ်တဖၣ်ပျဲနသးစီဆှံ မၤတၢ်မျးကယၤပှဲၤပှဲၤ, ဒီးတနံၤညါအံၤနသိၣ်လိစ့ၢ်ကီးပှၤ လၢကစၢ်အကလုၢ်ကထါ လီၤဆီဒၣ်တၢ် လၢဘၣ်ဃးဒီးမိၢ်မုၢ်နံၤအနွံန့ၣ် ပနၢ်ဟူဒီးတၢ်မၤလၤကပီၤက့ၤမိၢ် လၢပဝဲသ့ၣ်တဖၣ် ပကရ့ဘၣ်ဒီးဘူးဘူးတံၢ်တံၢ် လၢပကဘၣ်ထွဲဒီးအီၤ, ဒီးမ့ၢ်တၢ်တခါ လၢပဟ့ၣ်ဆၢက့ၤအပှ့ၤမ့ၢ်တန့ၢ်ဘၣ်ဒီး, ကစၢ်ဧၢ, တနံၤညါအံၤ နမ့ၢ်ပမိၢ် ဒီးနမ့ၢ်ကစၢ်လၢအတ့ပှၤပှ့ၤက့ၤပှၤ, ဒီးနမ့ၢ်ကစၢ်တဂၤလၢလုၢ်ထီၣ်အသးလၢပဂီၢ်, အဃိကစၢ်ဧၢ, လၢတၢ်အဲၣ်ဆၢက့ၤနၤ, တနံၤညါအံၤ ပကြၢးဆိကမိၣ်က့ၤ ဒ်ဟီၣ်ခိၣ်အမိၢ် ပဟ့ၣ်အပှ့ၤမ့ၢ်တန့ၢ်ဘၣ်ဒီး, တနံၤညါအံၤ ပကြၢးပာ်ကဲပာ်လုၢ်ပာ်ပှ့ၤက့ၤဝဲဒၣ် မူခိၣ်ကစၢ်အတၢ်ဟ့ၣ် လၢတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤမၤတၢ်အဒိၣ် မၤတၢ်အဂ့ၤ ဒီးမၤဒံးတၢ် ဒီးကမၤတၢ်ထီဘိအဃိတၢ်ဘျုးဒိၣ်မးလီၤ. ပစံးဘျုးနၤဒိၣ်မးလၢပအိၣ်ဒီးတၢ်အခွဲး လၢပကမၤလၤကပီၤက့ၤမိၢ် လၢတနွံညါအံၤမ့ၢ်မိၢ်မုၢ်နံၤ ဒီးပနၢ်ဟူကစၢ်အကလုၢ်ကထါအသိးန့ၣ် ပစံးဘျုးကစၢ်ယွၤဒိၣ်မး လၢကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ နကစၢ်ကစၢ်ဖိမုၣ် လၢတနွံညါဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤကစၢ်အကလုၢ်ကထါ ဒီး ဒုးနၢ်ပၢၢ်က့ၤပှၤကစၢ်အတၢ်မ့ၢ်တၢ် လၢပကသ့ပာ်ကဲဒိကနၣ်မိၢ်ပၢ်အကလုၢ်လၢထီၣ်ဖိပဝဲသ့ၣ်တဖၣ်အဃိဒီး ဆိၣ်ဂ့ၤအီၤ အဝဲစ့ၢ်ကီး ကဘၣ်ဆိၣ်ဂ့ၤလၢနၤ ခီဖျိလၢအိၣ်ဒီးတၢ်ဒိကနၣ်မိၢ်ပၢ်အကလုၢ်အဃိန့ၣ် ယွၤကဆိၣ်ဂ့ၤအီၤ ဃုာ်ဒီးအမိၢ် ကဲထီၣ်တၢ်ဘၣ်ကိၢ်စူၢ်ချ့ ဃုာ်ဒီးတနံၤအံၤပဝဲလၢအိၣ်လၢ မိၢ်အတီၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ, ဒီးတနံၤအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤအံၤ ကစၢ်သးဘိယွၤတၢ်လၢအတြီကစၢ်တၢ်ဆိၣ်ဂ့ၤကျဲဒုးကအိၣ်ဝဲဒၣ်လီၤ. ကစၢ်ဧၢ ပမ့ၢ်ပှၤဂံၢ်စၢ်ဘါစၢ် ဘၣ်ဆၣ်တဘၣ်ကွၢ်ပှၤဒ်ပတၢ်မ့ၢ်တၢ်အသိးတဂ့ၤ. ခီဖျိလၢနဖှူပှၤလၢခရံာ် ဒီးတနံၤအံၤပဒိးန့ၢ်ဝဲဒၣ်တၢ်လၢတၢ်ပှဲၤတုၤကိးထီၣ်ဘၣ်နၤလၢအဘၣ်ပၢ်အံၤဒီး ကွၢ်ထီၣ်ဘၣ်တၢ်သးကညီၤဆူကစၢ်တဖၣ်အကစၢ် စီၤပၤတဖၣ်အကစၢ် လၢတနွံညါအံၤတၢ်သ့တၢ်လၢကစၢ်အိၣ်န့ၣ် အါတလၢလံလၢပဝဲသ့ၣ်တဖၣ်ပဂီၢ် လၢပကတိၤဘၣ်တၢ်ဒီးပပၢ် လၢအညိကွံာ်တၢ်ခဲလၢာ်အံၤအဃိ, ကစၢ်သးဘိယွၤဧၢ, တနံၤညါအံၤတၢ်လၢအတြီကစၢ်တၢ်ဆိၣ်ဂ့ၤကျဲ လၢတၢ်ပာ်ထီၣ်ထီသးသ့ၣ်တဖၣ်, ဃုာ်ဒီးတၢ်ထိၣ်ပတၢ်မ့ၢ်တၢ်ဒီးပှၤဂၤတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဃုာ်ဒီးတနံၤညါအံၤကစၢ်ဧၢ တၢ်နာ်လၢအိၣ်ဒီးတၢ်သူၣ်ဒံဝ့ၤဝီသးဒံဝ့ၤဝီသ့ၣ်တဖၣ်အံၤခဲလၢာ်, တနံၤညါအံၤတြူာ်ကွံာ်ဒံးပှၤ ဒီးသးကညီၤ, ဒီးဒုးလၢဒုးပှဲၤက့ၤပတၢ်ဃ့သကွံာ်ညါသ့ၣ်တဖၣ်အံၤ, သုတမ့ၢ်ဒ်ပတၢ်ဆိကမိၣ်ပတၢ်မ့ၢ်တၢ်ဒီးတၢ်ဖျါလၢခိဒီးတၢ်မၤဝံၤတၢ်အမံၤတဂ့ၤ. မ့ၢ်တခီကမ့ၢ်တၢ်လုၢ်လၢမူစီဆှံ လၢအထီၣ်ဘးဝဲဆူကစၢ်ယွၤအအိၣ်ဒ်နစံးနဲစီၤကန့လံာ်ဒီးဒူၣ်ဖိထၢဖိ သုတၢ်ထုကဖၣ်, ဒီးသုတၢ်မၤဂ့ၤသ့ၣ်တဖၣ်ထီၣ်ဘးဆူယအိၣ်လံ. အဃိတနံၤညါအံၤတၢ်လၢပသးလီအဒိၣ်ကတၢၢ် လၢပတၢ်အိၣ်လၢကစၢ်မဲာ်ညါတဘျီအံၤမ် ပတၢ်သကွံာ်ကညးအတၢ်လုၢ် ကထီၣ်ဘးဆူကစၢ်ယွၤအအိၣ်, ဒီးကစၢ်ဧၢ နကမၤတၢ်, ဒီးတၢ်လၢကစၢ်ယွၤကမၤအံၤတမ့ၢ်လၢပဝဲသ့ၣ်တဖၣ်ပဃိဘၣ်, မ့ၢ်ဒၣ်လၢကစၢ်ယွၤအဘျုးဒီးတၢ်လၤကပီၤခဲလၢာ်ကြၢးဒီးအီၤ မ့ၢ်အတၢ်ဒီးဟဲလၢအီၤအဃိစ့ၢ်ကီးန့ၣ်လီၤ. ကစၢ်ဧၢ တၢ်ဘျုးဒိၣ်မး လၢနဆိၣ်ဂ့ၤပှၤ တနံၤအံၤပအိၣ်ဒီးမုၢ်နံၤဃံလၤတနံၤအံၤ, လၢပအိၣ်ဒီးအဖိခွါအအိၣ်ဘ့ၣ်အ့ဒိၣ် အဝဲဒၣ်ပှဲၤထီၣ်ဝဲဒၣ် 6 နံၣ်တီတီ, ဒီးတကးဒံးဘၣ် ပဆၢဂ့ၤဖိခွါတဂၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ် ကဘၣ်ဘျုးဘၣ်ဆိၣ်လၢနၤပှဲၤပဘါအိၣ်ဆူၣ်ချ့, ဒီးတကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဖိဆၢ လၢမ့ၢ်ဒၣ်ကိးအဲၣ်စး ဒီးမၤကညီစၢ်သ့ၣ်တဖၣ်လၢတၢ်တ့တၢ်ဖျီတနံၤအံၤ ပှဲၤဒီး 11 နံၣ်တီတီအဃိ ပစံးဘျုးကစၢ်ယွၤ, ဒီးပသးခုဒိၣ်မး တလါညါအံၤပထံၣ်ဘၣ်လၢပျဲၢ်ဘီၣ်ဖိလံၤသ့ၣ်တဖၣ်တဘျုးဒုး, အဝဲသ့ၣ်တဖၣ်ချုးန့ၢ်ဒၣ်တၢ်တ့တၢ်ဖျီတၢ်စံးဘျုးစံးဖှိၣ်, ဒီးပသးခုလၢကစၢ်ယွၤမၤတၢ်အဒိၣ် လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤအဂီၢ်, ဒီးပသးခုလၢကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ်အဃိလီၤ. ဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤအံၤဘၣ်သ့ၣ်ကအိၣ်စ့ၢ်ကီးဝဲဒၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးဒူၣ်ဖိထၢဖိလၢချုးန့ၢ်နံၣ်စံးဘျုးစ့ၢ်ကီးကအိၣ်ဝဲဒၣ်လီၤ. ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်မဲာ်ညါဒ်နကလုၢ်ကထါသိၣ်လိပှၤအသိးလီၤ. ကစၢ်ဧၢ, အိၣ်ဒီးတၢ်ယူးယီၣ်ပာ်ကဲသူၣ်က့သးပှၢ်သ့ၣ်တဖၣ်ဒီးမၤလၤကပီၤအသိးန့ၣ်, ပထံၣ်ဘၣ်လၢကစၢ်ဖိမုၣ်ဖိခွါလၢအိၣ်လၢကစၢ်မဲာ်ညါလၢဘူၣ်သကိးဘါသကိးတၢ် လၢသးပှၢ်တီၤသ့ၣ်တဖၣ်အအိၣ်အဃိ တနံၤအံၤပစံးဘျုးကစၢ်ဒိၣ်မး လၢအဝဲသ့ၣ်မ့ၢ်ကွၢ်လၢနီၢ်ခိဒုအသးပှၢ် ဘၣ်ဆၣ်လၢနီၢ်သးဒ်မ့ၢ်ပှၤသ့ၣ်တဖၣ်လၢဂဲၤကိၤသးဆူၣ်ဒီးသံကစဲးထီဘိအဃိပသးခု. ကစၢ်ဧၢ, နကဆိၣ်ဂ့ၤဘၣ်အဘူးကတၢၢ်ပညါတဘိ, နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ, ကဘၣ်ဘျုးဘၣ်ဆိၣ်လၢနၤ, တၢ်ဂံၢ်စၢ်ဘါစၢ်ဒုးအိၣ်, ဘၣ်ဆၣ်ကစၢ်ဧၢ, နမ့ၢ်ကစၢ်တဂၤလၢထီဘိ မၤလၢာ်အီၤဒီတဒၢအီၤဒီးကဲထီၣ်စ့ၢ်ကီး တၢ်ဆိၣ်ဂ့ၤလၢ ပဝဲပှၤလၢအထံၣ်ဘၣ်ထွဲဒီးကိးဂၤဒဲးအဃိန့ၣ်, ကညးတဘိကိၣ်ဆူၣ်ချ့ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးလီၤဆီဒၣ်တၢ် ဒူၣ်ဖိထၢဖိလီၤဆီဖိ, ကစၢ်ဟ့ၣ်သါအီၤ ဒီးဃုာ်ဒီးဒူၣ်ဖိထၢဖိကမ့ၢ်ပှၤသ့ၣ်တဖၣ်တနံၤ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးနီၢ်ယိဘိတမံၤဃီ ဃုာ်ဒီးမိၢ်, ဒီးပနာ်သပှၢ်ကတၢၢ်လၢကစၢ်သးဘိယွၤကဆိၣ်ဂ့ၤဘၣ် သ့ၣ်ဒူၣ်ဖိထၢဖိဒီးတၢ်လၢအလိၣ်ဒီးခဲလၢာ်ခဲဆ့န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပထံၣ်ဘၣ်ဝဲဒၣ်ညါမိၢ်ဒီးဟံၣ်ဖိဃီဖိ ဒီးညါအံၤပညါမိၢ်ဒီးဒုးပထၢအိၣ်ဒီးတၢ်စံးဘျုးစံးဖှိၣ်လီၤ. နကဆိၣ်ဂ့ၤအီၤ, ကဒီးဒုးထၢလၢအဘၣ်ထွဲဒီးအီၤ, ဒုးဘုညၣ်တံၢ်လၢဟဲသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤဃုာ်ဒီးညါမိၢ်, ဒုးထီၣ်တၢ်ဆါတဂ့ၤ ကစၢ်မၤဘျါက့ၤဃုာ်ဒီးဖိလၢဘၣ်ထွဲဒီးခဲလၢာ်န့ၣ်တက့ၢ်. ပာ်ထံကပၤစ့ၢ်ကီးလၢပအိၣ်ဒီးတံၤစတဲထူပၢ်, က့ၤအီၤဒီးယတၢ်ဘါပဆၢဘၣ်ဖု ကအိၣ်ဆူၣ်ချ့ဝဲဒ်မ့ၢ်ပှၤလၢအသးဖှံ, ဒီးမ့ၢ်ပှၤလၢပဘၣ်မၤလိတၢ်လၢအိၣ်ထီဘိလီၤ. ဆိၣ်ဂ့ၤဘၣ်ဒ်မ့ၢ်ဒၣ်ဖိလၢကစၢ်သးဘိယွၤ ပာ်လုၢ်ပာ်ပှ့ၤလၢကဲထီၣ်ပထိၣ်မှံဆီမိၢ်ပှၢ်လၢအဖိလံၤသ့ၣ်တဖၣ်အဂီၢ်အဃိန့ၣ်လီၤ. ဆိၣ်ဂ့ၤဘၣ်ညါဘ့ ပဆၢဂ့ၤလီၤ. ကိးမုၢ်ဂီၤဒဲးပထံၣ်ဘၣ်အဝဲဒ်ကစၢ် ဘၣ်ကတီၤသးလၢတၢ်ခဲလၢာ်ဘၣ်ဆၣ် ပထံၣ်ဘၣ်လၢတၢ်အိၣ်လၢကစၢ်မဲာ်ညါတလီၤတူာ်လီၤကာ်နီတဘျီဘၣ်. ဆိၣ်ဂ့ၤအီၤ ဆိၣ်ဒုးပထၢလၢဘၣ်ထွဲဒီးခဲလၢာ်ခဲဆ့ တကးဒံးဘၣ် ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးသုးက့သးပှၢ်သ့ၣ်တဖၣ်, ကစၢ်ဧၢ ခီဖျိဒီးပထံၣ်ဘၣ်ဒၣ်မၤပူအမိၢ်, ညါဘ့ၣ်ပညါစံၣ်ဖီလီၤ. ဘၣ်ဆၣ်ခီဖျိဖိခွါ ဘၣ်ဒိဘၣ်ထံးလၢ ယိၤကီၢ်တဖၣ်ဒီး အဝဲသ့ၣ်ဘၣ်လဲၤထီၣ်ဝဲဒၣ် ဒီးဘၣ်ကူစါအံးထွဲကွၢ်ထွဲအဃိန့ၣ်, ကစၢ်ဧၢ ပနၢ်ဟူလၢပှံာ်ဒုးထီၣ်တဲာ်ဘၣ်ဆၣ်ဘၣ်ဆါက့ၤဝံၤလံ, ခီဖျိကစၢ်တၢ်မၤတံာ်တာ်အဃိဒီး, ဘၣ်ဆၣ်ကစၢ်ဘါထုကဖၣ်လၢတၢ်ခဲလၢာ်ကဘၣ်လီၤဘၣ်စးက့ၤ အီၣ်က့ၤအီက့ၤတၢ် တၢ်ဘၣ်လီၤဘၣ်စးကမၤသးဟးထီၣ်က့ၤလီၤဖံးဘၣ်မၤတၢ်ခဲလၢာ်, ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ ဆိၣ်ဂ့ၤဘၣ်စ့ၢ်ကီးဒ် အိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢ Zoom meeting ပူၤသ့ၣ်တဖၣ် ပထံၣ်ဘၣ်ဝဲဒၣ်, ကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီး ပဖံဖံလၢာ်သီဒီးဒူၣ်ဖိထၢဖိသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်သးဘိအိၣ်, ဒီးတကးဒံးဘၣ်ယွၤပကစၢ်ဧၢ ဘါထုကဖၣ်လၢအဝဲဒၣ်မ့ၢ်အိၣ်ဒီးအစု တခီလၢအကိးသးလၢ စဲးထီၣ်ဒီးဆါ, ပာ်လီၤဒီးဆါဒီးကစၢ်ဧၢ အထူၣ်သ့ၣ်တဖၣ် ညွံးအသး ပဘါထုကဖၣ်လၢတၢ်ခဲလၢာ်ကဘၣ်လီၤဘၣ်စး, ဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်စ့ၢ်ကီး Bradley အမိၢ် ပထံၣ်ဘၣ်ဝဲဒၣ်ဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်, ဆိၣ်ဂ့ၤအီၤ ဒီး Bradley မုၢ်အမုၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖု ဆိၣ်ဂ့ၤဘၣ်ဖံ ဖံပှဲၤဖီ ဘၣ်ဆူၣ်လၢနၤကိၣ်ဆူၣ်ချ့, ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ဃုာ်ဒီး ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးညါသ့ၣ်ဖီဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤ, အိၣ်လၢကစၢ်မဲာ်ညါဒီဒူၣ်လီၤ နကဆိၣ်ဂ့ၤအဝဲသ့ၣ်ဒူၣ်ဖိထၢကိးဒ်နီၢ်ဂၤဒဲး, ဒီးဘၣ်ဘျုးဘၣ်ဆိၣ်လၢနၤ လၢပအိၣ်ဘၣ်လၢကစၢ်မဲာ်ညါတခါဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖုပီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဒီပုၢ်ဝဲၢ်ခွါအီၣ်ကီၢ်မိၢ်ပၢ်ဒီးဒူၣ်ဖိထၢဖိလၢသးပှၢ်တီၤ, နီၢ်ဝါစတံဒီးဒူၣ်ဖိထၢဖိ ဃုာ်ဒီးနီၢ်နီၢ်ဖီ ဒီးဒူၣ်ဖိထၢဖိသ့ၣ်တဖၣ် လၢပထံၣ်ဘၣ်လၢ Zoom meeting ပူၤတကးဒံးဘၣ် ပထံၣ်ဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဧၢ နကဆိၣ်ဂ့ၤဘၣ်ဖံလီၤအဲၣ်ထူဒီးဒူၣ်ဖိထၢဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဘၣ်ဘျုးဘၣ်ဆိၣ်လၢနၤ ဆိၣ်ဂ့ၤဘၣ်ဖံဖု လၢသးပှၢ်တီၤ ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်ဧၢ ပဆၢဂ့ၤဘၣ်စ့ၢ်ကီး ပအိၣ်စ့ၢ်ကီးဒီး ဖံလီၤအဲၣ်ထူဒီးဒူၣ်ဖိထၢဖိဒီးအဒိၣ်ကတၢၢ်ဖိခွါဆံးဖိန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပဘါထုကဖၣ်လၢပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်အကျါ လၢပထံၣ်ဘၣ်လၢမုၢ်သကိးဘါသကိးတၢ် အန့ၣ်လီၤလူ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ဖံဒူလၢသးပှၢ်တီၤ ဟ့ၣ်အီၤတၢ်ဂံၢ်တၢ်ဘါ ဒိၣ်ကတၢၢ်အန့ၣ်တၢ်ဖံးတၢ်မၤသ့ၣ်တဖၣ် ခဲလၢာ်ဒီးပှၤလၢမၤသကိးတၢ်ဒီးဖိမုၣ်လၢဖီၣ်ဖံးဒီးတၢ်ဖံးတၢ်မၤ နကဆိၣ်ဂ့ၤအီၤလီၤဆီဖိခွါ ဒီးစ့ဖီဘါထုကဖၣ် ကစၢ်သးဘိယွၤဧၢ အဝဲဒၣ်အိၣ်ဒီးမဲာ်စံၣ်လီၤဝါတခါလၢ ကဘၣ်ကွဲးဘၣ်ကါ မ့တမ့ၢ်ကဘၣ်မၤဘျါက့ၤဒ်လဲၣ်န့ၣ် ကစၢ်ကတဲာ်ကတီၤ ဒ်အဝဲမ့ၢ်စ့ၢ်ကီးကသံၣ်သရၣ်တဂၤအသိး နကဆိၣ်ဂ့ၤအီၤ ဃုာ်ဒီးဖိမုၣ်စ့လၢတၢ်မၤလိမၤဒိး ဘါထုကဖၣ်လၢပအိၣ်စ့ၢ်ကီးဒီး ပနီၢ်အဲၣ်ရူၣ်ဒီးဒူၣ်ဖိထၢဖိသ့ၣ်တဖၣ် ပဆၢပဒီပုၢ်ဝဲၢ်ကိးတုၤဒီးမၤသးဘိဆိၣ်ဂ့ၤအီၤ ဆိၣ်ဂ့ၤဘၣ်မိၢ်ပၢ်ဒီပုၢ်ဝဲၢ်ဃုာ်ဒီးဖိလံၤသ့ၣ်တဖၣ် ဆၢဂ့ၤတၢ်ထုကဖၣ် ဖံဖံစ့လိာ်ဒီးဒူၣ်ဖိထၢဖိလၢမဲာ်ထံဒီဒီးဒူၣ်ဖိထၢဖိဆိၣ်ဂ့ၤအီၤ ဃုာ်ဒီးထံဒီ မိၢ်သးဘိ နကဆိၣ်ဂ့ၤအီၤဃုာ်ဒီးပဖံ နကဆိၣ်ဂ့ၤဘၣ်စ့ၢ်ကီး အမံၤဝၤပိာ်မုၣ်လၢသးပှၢ်တီၤ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး နကဆိၣ်ဂ့ၤဘၣ်ဒူၣ်ဖိထၢဖိ လၢအိၣ်လၢကစၢ်အမဲာ်ညါ လီၤဆီပဒီပုၢ်ဝဲၢ်အဲၣ်တၢ်မုာ် ဘါထုကဖၣ်လၢအဂီၢ် စီၤအမိၢ်သးပှၢ် ဟ့ၣ်အီၤတၢ်ဂံၢ်တၢ်ဘါ ပဒီပုၢ်ဝဲၢ်အဲၣ်တၢ်မုာ်ဒီးဒူၣ်ဖိထၢဆိၣ်ဂ့ၤအီၤ ကးဒံးဘၣ်ပသရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤစ့ၢ်ကီးအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ဘါထုကဖၣ်မဲာ်ညါ ပဝဲၢ်မုၣ်နီၢ်ဖီ လၢဘါသကိးတၢ်ဒီးပှၤ ကစၢ်နကဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢန့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မးလၢန့ၢ်ပှၤအခွဲး ဒီးန့ၢ်ဒံးပှၤတၢ်ဆၢကတီၢ်လၢပကွၢ်ဘၣ်တၢ်လၢ Facebook live stream သ့ၣ်တဖၣ် လၢပအိၣ်ဒီးဖံထူဂ့ၤဒီးဒူၣ်ဖိထၢဖိသ့ၣ်တဖၣ် ဘါထုကဖၣ် ဃိးဆံဃိးနံၣ်လံ နကဟ့ၣ်ဖိလံၤလၢဘၣ်ထွဲဒီးခဲလၢာ်ခဲဆ့ ဃုာ်ဒီးဖံဘဲဒီးဒူၣ်ဖိထၢဖိထံၣ်ဘၣ်သရၣ်မုၣ်ဒီးဒူၣ်ဖိထၢဘါသကိးတၢ်ဒီးပှၤကိးမုၢ်အီၤ ဘါထုကဖၣ်ဖံဘဲဒ်မဲာ်ချံတထံၣ်တၢ်ဟးတသ့လၢၤဘၣ်ဆၣ် ဘၣ်ဖိသ့ၣ်တဖၣ်ဒီးအံးထွဲကွၢ်ထွဲကသးခုဒီးကစၢ်သးဘိကစၢ်လၤကပီၤကအိၣ်ဖျါထီၣ်စ့ၢ်ကီး နကအံးထွဲကွၢ်ထွဲပၢဆှၢဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှၤဒီးသးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤဧၢ လိၣ်ဘၣ်ဝဲဒၣ်ကစၢ်ယွၤကိးဆၢကိးတီၤဒဲး လၢယွၤကပၢတၢ်လၢတၢ်အိၣ်မူပူၤသ့ၣ်တဖၣ် ပဆၢဂ့ၤဘၣ်စ့ၢ်ကီးဖံခရံာ်မ့ၢ် ဖံရံခးဒီးဒူၣ်ဖိထၢဖိ စီၤဖုမၤမၤနီၢ်ဖုအါစဲး ဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ် ဒ်သိးကစၢ်သးကဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါဒူၣ်ဖိထၢဖိသ့ၣ်တဖၣ် လၢကစၢ်သးဘိယွၤဧၢ အံးထွဲကွၢ်ထွဲပၢဆှၢအီၤသ့ၣ်တဖၣ်လၢလီၢ်ကျဲသနာ်က့ ကိးဂၤဒဲးကမ့ၢ်ပှၤလၢအဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ်ပသးကန့ၢ်နစ့အမိၢ်ဒီးဒူၣ်ဖိထၢပထံၣ်ဘူၣ်သကိးဘါသကိးတၢ်ဒီးပှၤတကးဒံးဘၣ် ပထံၣ်ဘၣ်ပဒီပုၢ်ခွါ LD ဒီးဒူၣ်ဖိထၢဆိၣ်ဂ့ၤအီၤ တကးဒံးဘၣ် ကစၢ်သးဘိဆှၢဘၣ်မိၢ်ပၢ်သးပှၢ်သူၣ်က့သးပှၢ်တနီၤလၢပထံၣ်ဘၣ်လၢကစၢ်အမဲာ်ညါလၢဘူၣ်သကိးဘါသကိးတၢ်ကိးဒ်နီၢ်ဂၤဒဲး လၢအယံၤမ့ၢ်ဂ့ၤ အဘူးမ့ၢ်ဂ့ၤ ဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်လီၤဆီတၢ်အပအိၣ်စ့ၢ်ကီးဒီး ကစၢ်သးဘိဖံဖံမ့ၢ်ဒီးဒူၣ်ဖိထၢဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၢ်ဃုာ်ဒီး ကစၢ်သးဘိယွၤဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံ လၢအမ့ၢ်ဝဲဒၣ်ဖံမ့ၢ်ရံၤလၢအမ့ၢ်ခိၣ်တၢ်မူအမိၢ် နကဆိၣ်ဂ့ၤအီၤ တကးဒံးဘၣ်စီၤဖုညါ ဖီဒ်လံစၢ်အမိၢ် ဘါထုကဖၣ်လၢအဝဲဒၣ်အဂီၢ် ဒီးနဆိၣ်ဂ့ၤအီၤ ဒီးတကးဒံးဘၣ် အဝဲန့ၣ်ဘၣ်အိၣ်ကသံၣ်ထီဘိတချုးအီၣ်မ့ၤ နကဆိၣ်ဂ့ၤအီၤ ဃုာ်ဒီးဖိမုၣ်လၢအံးထွဲကွၢ်ထွဲ သ့ၣ်ညါစ့ၢ်ကီး ဖိမုၣ်စ့ၢ်ကီးတလါညါအံၤ အသီတဆံဝဲတချုးနံၤအိၣ်ဖျဲၣ်ဆၢက့ၤ တကးဒီးနကဆိၣ်ဂ့ၤအဂီၢ်သးဘိလၢကလံၤမၤတံာ်တာ်လၢမ့ၢ်ပဒံစ့ၢ်ကီး ဘါထုကဖၣ်လၢကစၢ်သးဘိယွၤဧၢ နကမၤဘျါက့ၤတၢ်ဆူးတၢ်ဆါ ဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်ဒီးဖံဆါဒီးဒူၣ်ဖိထၢဖိသ့ၣ်တဖၣ်လီၤ. ဖံဆါကစၢ်ခ့စ့လွံၢ်လၢကစၢ်အဘျုးပကိးပထံၣ်အီၤအိၣ်ဆူၣ်အိၣ်ချ့လၢကိး လၢက့ၤဖံးမၤကဲဒီးကိးဆူၣ်ကစီဒီအဃိ တၢ်ဘျုးလီၤဆိၣ်ဂ့ၤဘၣ်အံၤ ပလံၤဖိလၢအိၣ်ဒီးအီၤ ဒီးတကးဒံးဘၣ်ဆိၣ်ဂ့ၤဘၣ်အိၣ်ဒီးပှဲၤကိးဂၤဒဲး ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢဘၣ်ထွဲ ဒီးတကးဒံးဘၣ် ဖံမုၢ်ကၠိဒီးဒူၣ်ဖိထၢဖိ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိယွၤအိၣ် ဆိၣ်ဂ့ၤမၤစၢၤအဝဲစ့ၢ်ကီး ကလံၤတၢ်ဂံၢ်စၢ်ဘါစၢ်အိၣ် ဘါထုကဖၣ်လၢကစၢ်ကမၤဘျါက့ၤ ဒီးတကးဒံးဘၣ် ဆိၣ်ဂ့ၤစ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်တနီၤ လၢကူစါဘျါသး နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး လၢသူၣ်က့သးပှၢ်အတီၢ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီး ပအိၣ်ဒီးတံၤသၣ်ဘီပာ်ဘါထုကဖၣ်လၢအဂီၢ်လီၤ. ကစၢ်မ့ၢ်ပာ်တၢ်လၢလီၤကွၢ်လိဒီးမ့ၢ်ပှၤလၢအိၣ်လၢကစၢ်မဲာ်ညါထီဘိဆိၣ်ဂ့ၤအီၤ ဘါထုကဖၣ်ပပိာ်မုၣ်လၢအမ့ၢ်ဖံအ့ဖြ့ၣ်မိၢ်စ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးသ့ၣ်ယံၤဖိဃီမ့ၢ်ခရံာ်ဖိအံၤမုၢ်ကီၢ်ဘၣ်လၢကစၢ်ပၢပၢတၢ်ကသ့က့ၤကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ တနံၤညါအံၤလၢကစၢ်သးဘိယွၤဧၢ, ယွၤအလၤကအိၣ်ဖျါထီၣ်တနံၤညါအံၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ် ဒီးဒိၣ်ကတၢၢ် ကစၢ်သးဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် အၣ်န့ၣ်မုၢ်ဒီးဒူၣ်ဖိထၢဖိသ့ၣ်တဖၣ် အၣ်န့ၣ်မ့ၢ်ရံၤဒီးဒူၣ်ဖိထၢဖိဆိၣ်ဂ့ၤအီၤတကးဒံးဘၣ် အၣ်န့ၣ်မ့ၢ်ရံၤ အဟံၣ်အိၣ်ဒီးလံာ်မုၢ်ဖိလၢဘၣ်ကွဲးဃာ်ဝဲဒၣ် ကၢ်ကးစးထွဲအံၤ ဘါထုကဖၣ်လၢတၢ်ဘၣ်လိာ်ဘၣ်စးကမၤအသးလၢတၢ်ကိးမံၤဒဲးကသ့ ဒီးကစၢ်ကအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ပညါအံၤဆိၣ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ကစၢ်သးညါအံၤဆိၣ်စ့ၢ်ကီး တလါညါချုးနံၤအိၣ်ဖျဲၣ်ဆၢက့ၤလီၤ. နကဆိၣ်ဂ့ၤအီၤဘၣ်ဆိၣ်လၢနၤ ဒီးတကးဆိၣ်ဂ့ၤဘၣ်စ့ၢ်ကီးညါဖီဘီရှဲ လၢကစၢ်ကီၢ်န့ၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ မၤအဲလံးအမိၢ်အဂီၢ်လီၤ. ပဖံ Margaret ကစၢ်အဝဲဒၣ်လီၢ်ဃံၤခံဆ့ၣ်နီၤ လီၢ်ဃံၤဆ့ၣ်နီၤ ခံဘျီဘျီန့ၣ် ကစၢ်သးဘိယွၤဧၢ အဝဲအိၣ်ဝဲဒၣ်တသ့လၢၤဘၣ်. အဃိပထံၣ်ဘၣ်လၢကဟဲထီၣ်တစးဟံၣ်လၢကစၢ်သးသီသံၣ်ခိၣ် ဒီးပသ့ၣ်ညါအဝဲဒၣ်ဘၣ်ကွဲးဘၣ်ကါဝဲဒၣ်အခီၣ်ကၢ်တခါအံၤ ဒ်အသးဘၣ်လိာ်ဘၣ်စးကမၤက့ၤသး အသးဒ်ပှၢ်လံ ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ် နကဟ့ၣ်အီၤတၢ်ဂံၢ်တၢ်ဘါ လၢတၢ်အိၣ်မူပူၤ ကစၢ်မ့ၢ်ပှၤလၢသန့ၤသးနၤဒီးထီဘိ ကစၢ်မ့ၢ်ပှၤလၢဟူးဟူးဂဲၤဂဲၤတဂၤအသိးန့ၣ် ဟ့ၣ်ကစၢ်အိၣ်ဘၣ်လၢတစးအံၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ဆိၣ်ဂ့ၤဒီးမၤစၢၤစ့ၢ်ကီးဒ် ပအိၣ်စ့ၢ်ကီးတၢ်လုၢ်မူအမိၢ် တၢ်မ့ၢ်တၢ်လုၢ်မူအမိၢ်လၢအိၣ်လၢသးပှၢ်တီၢ်လၢ အံးထွဲကွၢ်ထွဲတၢ်အိၣ်ဖှိၣ်သရၣ် ဒ်မ့ၢ်တၢ်အိၣ်ဖှိၣ်သရၣ် မုၢ်ဂၤအသိး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤန့ၣ်တက့ၢ်. ကစၢ်ပကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးညါဟူမိၢ်ဒီးဒူၣ်ဖိထၢဖိဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါခိၣ်ဆူၣ်ချ့ဒီးဖိလၢဘၣ်ထွဲဒီးတကးဒံးဘၣ် ဆိၣ်ဂ့ၤမၤစၢၤစ့ၢ်ကီးလံၤခွါဖိအကျါ လံၤခွါကစၢ်သးဝဲၢ်အတုထံး အဝဲဒၣ် ခီဘၣ်ဘူၣ်ဃာ်လၢပၣ်တံတုၤဘ့ၣ်လီၤဒီးတၢ်ဘၣ်လိာ်ဘၣ်စးကမၤအသး ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒ်သရၣ်ဒိၣ်စၢ်မူထံၣ် ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤဃုာ်ဒီးမၤသးဘိအဒိၣ်ကတၢၢ် လၢဘၣ်ဟံးအ treatment အဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါဒီးမၤသီထီၣ်က့ၤ အသူၣ်တခါအံၤန့ၣ်တက့ၢ်. ကစၢ်ဆိၣ်ညါအထံကီၢ်မိၢ်ဒီးဒူၣ်ဖိတဘါထုကဖၣ်လၢအဂီၢ်လီၤ. မ့ၢ်ပှၤလၢသးဖှံ ကစၢ်သးဘိယွၤဧၢ သူၣ်ထီၣ်တၢ်ဆူးတၢ်ဆါဒ်အိၣ်ဘၣ်ဆၣ်ဝဲဒၣ်ဒ် လဲၤထီၣ်ဆူညါလၢမုၢ်နံၤသ့ၣ်တဖၣ်ဒ်စီၤပၤယဟိၤၡဖးအသိး ဒီးလဲၤထီၣ်လၢတၢ်ခုကစီၣ်ဘၣ် မ့ၢ်ကလဲၤထီၣ်လၢတၢ်မၤသးခုကစီၣ်လၢကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအီၤ ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢပဆၢဂ့ၤလၢတၢ်ထုကဖၣ် နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးမူဖိ နူဖိအပၢ်လၢအ play school တခါအံၤကလီၤကဆှၢက့ၤ ဒ်သိးဘါထုကဖၣ်စ့ၢ်ကီးလၢပအိၣ်ဒီး ပရ့ဒိၣ်ဖုဖံသ့ၣ်တဖၣ်လၢသးပှၢ်တီၢ်စိၤ ပတုၤဒီးမိၢ်လၢဘၣ်အိၣ်ဝဲဒၣ် အသဲဆးအီၤကသံၣ်ကသီ နကဆိၣ်ဂ့ၤမၤဘျါက့ၤဒီး ဆၢၣ်စးဒီးကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ပှဲၤဒီးတၢ်သးခုလၢပှဲၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပတံၤဖံဖုသ့ၣ်တဖၣ်အဂီၢ် ဃုာ်ဒီးပတံၤ နစၢ်လၢဘါထုကဖၣ်လၢအဂီၢ်လီၤ. နလိသ့ၣ်ညါဆံး နစၢ်သုတမၤထံၣ်တၢ်အီၤဒီး ကစၢ်သးအံးထွဲဒီးပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူဒၣ်ဒီး နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ နကအံးထွဲဒီးပၢဆှၢ ဒီးကစၢ်သးဘိယွၤဧၢ နကအံးထွဲဒီးပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် တနံၤအံၤတၢ်လၢဖံးမၤသ့ၣ်တဖၣ်ခဲလၢာ် ကစၢ်ကမ့ၢ်ယွၤအလၤကပီၤကဖျါခဲလၢာ် ကစံးကသ့ကန့ၢ်အီၤ မၤစၢၤဘၣ်န့ၣ်တဂ့ၤ ကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဘၣ်ညါဖိကသ့ၣ်မုၣ်ဒီးဒူၣ်ဖိထၢဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနာ်ဝဲဘၣ်အိၣ်ဝဲဒၣ်ကသ့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါကလံၤကသံၣ်တလါတဘျီဖိ ဘါထုကဖၣ်လၢအဂီၢ် ဃုာ်ဒီးပဒ့ဝါစၢ် နကဆိၣ်ဂ့ၤသုတၢ်ဒိၣ်စိ စးပတထံၣ်အီၤယံာ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လၢတၢ်အိၣ်တၢ်ဆိးလီၤလၢတၢ်စးသးတၢ်ဟ့ၣ်ခီဟ့ၣ်နီၤ ဒီးဒိၣ်ဒ်ကစၢ်စိာ်ခီတ့ၢ်လံအီၤ ကစၢ်စိာ်ကဖီထီၣ်လံအီၤ ဆိၣ်ဂ့ၤအီၤကမၤလၤကပီၤတၢ်ဆူညါခွဲး ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့ ကသ့ကန့ၢ်အီၤ ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးသးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး နကဖိဖုလၢကလံၤမၤတံာ်တာ် ဘါထုကဖၣ်ဖံလၢအံးထွဲကွၢ်ထွဲ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး တံၤလၢ်ထူဘၣ်ဒီမါခံဂၤ ဆိၣ်ဂ့ၤအီၤဒ်ဆံမိၢ်မိၢ် ကနီၣ်ထီၣ်က့ၤသးဒီးတၢ်ဘၣ်လီၤဘၣ်စးခဲလၢာ်ကမၤအသး ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး တၢ်ကလုၢ်ထူဖံလၢစ့ကုၢ်ခီၣ်ကုၢ် ဘါထုကဖၣ်လၢအဝဲဒၣ်အဂီၢ် ကစၢ်တဲာ်ဒီးတၢ်ဆိၣ်ဂ့ၤ ယွၤတၢ်ဂံၢ်တၢ်ဘါခီဖျိသးနာ်တကးဒီး ပအိၣ်ဒီးတံၤလုၢ်မီၢ်ဒီးအဒူၣ်ဖိထၢဖိ ပအိၣ်စ့ၢ်ကီးဒီးတံၤယုၢ်နဲၣ်ဖီဖးအဒူၣ်ဖိထၢဖိ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီး ပကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သုးက့ ပအိၣ်ဒီးသုးက့သးပှၢ်သ့ၣ်တဖၣ်လီၤ. တံၤတၢ်မူဒ်မံၤဘၣ်ပိာ်မုၣ်တဂၤ ကစၢ်ကမိၢ် ဆၢဂ့ၤအီၤ ကစၢ်သးဘိယွၤလၢသးပှၢ်တီဒီးအဝဲသ့ၣ်တဖၣ်လၢအီၣ်ဆၣ် နကဆိၣ်ဂ့ၤတံၤအ့ဒြူပၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဃုာ်ဒီးညါစၢ်ဖိဘါထုကဖၣ်လၢအဂီၢ် ဆိၣ်ဂ့ၤမၤစၢၤညါဒါမ့ၢ်ဂ့ၤ ညါစီၤကဒါမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်ချ့နီၣ် ဘၣ်လီၤဘၣ်စးက့ၤခဲလၢာ်ခဲဆ့ ပှဲၤဒီးသးခု ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီး တံၤမီၢ်ပှဲၤမိၢ်ညါမိၢ်ပၢ်ဒီးဒူၣ်ဖိထၢဖိ ဟ့ၣ်အီၤတၢ်ဂံၢ်တၢ်ဘါ နၢ်ဟူလၢအိၣ်ဆူၣ်ထီၣ်ဖိပသးခုလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ညါအဂ့ၢ်မိၢ် ဒီးကစၢ်ယွၤနကဆိၣ်ဂ့ၤဟံၣ်ဖိဃီဖိဃုာ်ဒီး ကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးပဖိလၢကစၢ်သးဘိယွၤဧၢ, ပအိၣ်ဒီးပမိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအိၣ်ဒီးဖိသ့ၣ်တဖၣ်လၢကစၢ်တဘျီဒုးအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်ကစၢ်သးဘိယွၤဘါထုကဖၣ်လၢနကဆိၣ်ဂ့ၤမၤစၢၤဘၣ် ကစၢ်ဒူၣ်ဖိထၢဖိတဒူၣ်ဘၣ်ဘၣ်ဆၣ်လၢနၤတကးဒံးဘၣ် ယွၤကစၢ်ဧၢ, ပကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် လၢကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢကစၢ်သးဘိယွၤဧၢ နကတဲာ်ကတီၤန့ၢ်ဘၣ်တၢ်ဆိၣ်ဂ့ၤအဃိ ဘါထုကဖၣ်လၢနကစၢ်ညါကနဲထူမိၢ်ကအိၣ်ဆူၣ်ချ့ ဒီးကစၢ်ကဘၣ်လီၤဘၣ်စးက့ၤဒီးဟးထီၣ်က့ၤလီၤက့ၤကသ့ ဒီးတကးဆၢဘၣ်ညါစၢ်တဂီၤမိၢ်ဒီးလၢသးပှၢ်တီၤ စၢ်ညါမိၢ်ပှၢ်အမိၢ်လၢသးပှၢ်တီၤ ဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်တၢ်သးကညီၤဆူနၤဒီးဘါထုကဖၣ် လၢကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်အကျါန့ၣ် ကစၢ်သးဘိယွၤဧၢ နကအံးထွဲဒီးပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် စီၤခၢၣ်အမိၢ်တကးဒံးဘၣ် သရၣ်မုၣ်ကၢ်ဖီအမိၢ်ပၢ်ဒီးတကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤနကဆိၣ်ဂ့ၤမၤစၢၤဘၣ် ပအိၣ်ဒီး ပသရၣ်ဆါအမိၢ်လၢသးပှၢ်တီၤ ဆိၣ်ဂ့ၤအီၤန့ၣ်တက့ၢ်. ဃ့သ့ၣ်ညါထီၣ်တၢ်ဒီးကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် မၤမုၢ်ဆ့ၣ်မံၤဘၣ်ဖီၣ် ဘါထုကဖၣ်လၢအဂီၢ် ဒီးနကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဘၣ်မုၢ်ဆ့ၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်လီၤဆီ လၢအဝဲဒၣ်ဒၢလီၢ်ပူၤ ကစၢ်သးဘိယွၤအံၤတခါအံၤ ကစၢ်ကမၤဘျါက့ၤဒီးကစၢ်ကဟ့ၣ်က့ၤတၢ်ကတဲာ်ကတီၤတၢ်ဆိၣ်လၢကစၢ်ဒိကနၣ်ပတၢ်ဃ့သ့ၣ်ညါဒီး တုၤလၢဒီးပှဲၤဒီးအဃိ တမ့ၢ်တၢ်ဂ့ၤ တမ့ၢ်တၢ်လၤကပီၤလၢဘၣ်ဃးဒီးပှၤ တၢ်လၤကပီၤခဲလၢာ် ပဟ့ၣ်တၢ်လၤကပီၤလၢကစၢ်လၢယွၤကမၤတၢ် ဃုာ်ဒီးဆိၣ်ဂ့ၤဘၣ်ဘၣ်မုၢ်ဆ့ၣ် ဒီးတကးဒံးဘၣ် ဃုာ်ဒီးဘါထုကဖၣ်မၤနိၣ်ရံစ့ၢ်ကီး တၢ်တမံၤဃီလၢဒၢလီၢ်ပူၤအိၣ်ဒီး ယအံၤဘါထုကဖၣ်သုတၢ်ကီတၢ်ခဲ မၤတၢ်လၢပှဲၤမူနကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးတၢ်ပှၤပလီၢ်ဆ့ၣ်နီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးသးဖိဒ်န့ၣ်လီၤဒ် ဘၣ်ဆၣ်အိၣ်ဆူၣ်ချ့ ဃုာ်ဒီးကစၢ်သးဟံၣ်ဖိဃီဖိဒီးပှၤလၢဘၣ်ထွဲခဲလၢာ်ခဲဆ့ ဒီးတကးဒံးဘၣ် ကစၢ်သးဘါထုကဖၣ်စ့ၢ်ကီးလၢပအိၣ်ဒီး အပှၤပလီၢ်ဆ့ၣ်နီၤခံဂၤတဂၤစ့ၢ်ကီး အဝဲဒၣ်ခီၣ်လုၵ်ၵိၣ်ညီဘၣ်ဆၣ် ပထံၣ်မၤကဟဲထီၣ်ဘါယွၤကဲဒ်အဃိ ပသးခုဒိၣ်မးလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢညါမိၢ်လီၤ. ကစၢ်သးနကဆိၣ်ဂ့ၤမၤစၢၤဟံၣ်အိၣ်ဒီးတခိၣ်လၢအမိၢ်လၢကလံၤမၤတံာ်တာ် ဘါထုကဖၣ်ကစၢ်ကမၤဘျါက့ၤဒီးဖိလံၤလၢဘၣ်ထွဲဒီးလၢအဘူးယံာ်ကီးဒံးနၤဒဲး ဒီးတၢ်တိာ်တၢ်ပညိၣ်ဆူညါဒီးတကးဒံးဘၣ် ယွၤပကစၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ညါ ဘါထုကဖၣ်စ့ၢ်ကီးလၢ ကစၢ်သးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလီၤဆီဒၣ်တၢ် ကစၢ်သးဘိယွၤနကဆိၣ်ဂ့ၤမၤစၢၤပှၤလုၢ်ကၢ်အဖု တကးဒံးဘၣ် ကစၢ်သးဘိယွၤ အိၣ်စ့ၢ်ကီးဒီးန့ၢ်တၢ်ဂ့ၢ်အဖု ဘါထုကဖၣ်လၢအဝဲသ့ၣ်အိၣ်ဒီးစံးက့တၢ်ဆၢဆါ ကစၢ်ကမၤဘျါက့ၤဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖံသရၣ်မုၣ်သန်းစိန် ဘါထုကဖၣ်လၢအဝဲဒၣ်ကအိၣ်ဆူၣ်ချ့ဒီးတကးဒံးဘၣ်လၢသးပှၢ်တီၤ ဆိၣ်ဂ့ၤဘၣ်စ့ၢ်ကီးဒ် ပ အိၣ်စ့ၢ်ကီးဒီးဖံဖဲထူမိၢ် နကဟ့ၣ်အီၤဒီးတၢ်ဘါခီဖျိသးလၢနၤဆိၣ်ဂ့ၤအီၤန့ၣ်တက့ၢ်. ကစၢ်သးစီဆှံညါသးဒူမိၢ်ပထံၣ်ဘါသကိးတၢ်ဒီးပှၤလီၤ. ပအိၣ်ဆူၣ်ချ့ဘၣ်လုၢ်ဘၣ်စၢၤလၢဟ့ၣ်အီၤတၢ်အိၣ်ဆူၣ်ချ့ ခီဖျိသးလၢကစၢ်သးအိၣ်ဒီးဒူၣ်ဖိထၢဖိဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ဖိမုၣ်ဖိခွါသ့ၣ်တဖၣ် နကဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်အိၣ်ဘါထုကဖၣ်လီၤဆီဒၣ်တၢ် အိၣ်စ့ၢ်ကီးဒီးကစၢ်သးဘိနကဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ဝဲဖိဖံဖုမ့ၢ်ဂ့ၤ ပဒီပုၢ်ဝဲၢ်ခွါခိၣ်ကျၢၢ်ခိၣ်ကွဲၤထူအမိၢ်လၢသးပှၢ်တီၢ်ဆိၣ်ဂ့ၤအီၤ နကဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး လီၤဆီဒၣ်တၢ် သရၣ်မုၣ်သဲလမၢ်အမိၢ်လၢသးပှၢ်တီၢ်ဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးသီဖိအဖု ဘါထုကဖၣ်လၢအဂီၢ်ဒီးသးပှၢ်လံဖံဖုခံဂၤလၢဘၣ်ဆၣ်ဟဲဘါယွၤတုၤ သးခုကစီၣ်ဖိမုၣ်လၢအံးထွဲကွၢ်ထွဲဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး သရၣ်မုၣ်စံကၠီၤမိၢ်ပၢ်သ့ၣ်တဖၣ် 96 နံၣ်လံ နကဆိၣ်ဂ့ၤဒီးတဂၤဒ် 85 ဆိၣ်ဂ့ၤအဝဲသ့ၣ်ဒီးပှၤခံဂၤလၢာ်လၢကစၢ် တၢ်ပာ်ဖှိၣ်ဒီးကစၢ်ဒုးမူအဃိဘၣ်ဆိၣ်လၢနၤ ဒီးတကးဒံးဘၣ်ယွၤပကစၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပပှၤဒီးသးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် သရၣ်မုၣ်ပလဲမိၢ်ဘါထုကဖၣ်လၢအဂီၢ်လီၤ. 103 နံၣ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပသရၣ်မုၣ်အဲစတၢ်အမိၢ်ပၢ်သ့ၣ်တဖၣ်လီၤ. ကစၢ်သးအမိၢ်ဒ်လၢတၢ်ကီၢ်ဘၣ်ကၢ်တခါအံၤန့ၣ် ကစၢ်တၢ်တဆဲးထီၣ်ဒံးသးအဃိ ဘၣ်အိၣ်ကသံၣ်ဒီးဘၣ်ကမျီၤသးတၢ်ခဲမုၢ်လီၤ. ဆိၣ်ဂ့ၤအီၤတုၤအဲစတၢ်စ့ၢ်ကီး စးထီၣ်လၢဝဲဒၣ်ကွဲးကါသးဝံၤထံၣ်ဘၣ်ဟးထီၣ်က့ၤလီၤစၢ်ဖးဒိၣ် နကဆိၣ်ဂ့ၤအီၤ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒူၣ်ဖိထၢဖိဒီးဖိလံၤသ့ၣ်တဖၣ်လၢဘၣ်ထွဲဒီးတကးဒံးဘၣ် အံးထွဲကွၢ်ထွဲပၢဆှၢအီၤ ကမ့ၢ်ကန့ၢ်က့ၤသူၣ်ဖှံသးညီလၢပှၤနစၢ်ဖိယ့ၣ်ၡူးခရံာ်အမံၤ ဘါထုကဖၣ်လီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒ့မုၣ်စဲးမုၣ်ဘၣ်ပိာ်ခွါ နကဆိၣ်ဂ့ၤအီၤ တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး တံၤသကိးဖးအုးဖိ ထံၣ်ဘၣ်ဒူၣ်ဖိထၢဖိတဒူၣ် ဘါသကိးတၢ်ဒီးပှၤလီၤ. ကစၢ်သးဘိယွၤ ဘၣ်ဆၣ်ကစၢ်အိၣ်တၢ်လၤကပီၤခဲလၢာ်ဖဲလၢနၤလီၤ. ဒီးတၢ်လၢကစၢ်မၤတကမၣ်နီတခါဘၣ်. ပဆိၣ်ဂ့ၤဘၣ်ဒူၣ်ဖိထၢဖိလၢတၢ်အံးထွဲကွၢ်ထွဲဒီးအတံၤ ကစၢ်နုာ်တဖိကအိၣ်ဆူၣ်ချ့ ဒီးကစၢ်သးဘိယွၤဧၢ တၢ်ထွဲစုထွဲကီၢ်ခဲလၢာ်ကမၣ်လီၤ ဘၣ်ဆၣ်က့ၤသးကသ့န့ၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤဧၢ အိၣ်လၢကစၢ်သးဘိယွၤထံ ဟီၣ်ခိၣ်ဟူးတၢ်ကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်ခဲဆ့ ဘါထုကဖၣ်လီၤ. တၢ်လၢမၤသ့ကစၢ်သး မၤမ့ၢ်တသ့ ဘါထုကဖၣ်လီၤ. မၤတသ့ဒ်မၤပှၤဒီးကမၤဘၣ်စ့ၢ်ကီး ဘၣ်ဆၢဘၣ်ကတီၢ်ချ့ဆၢချ့ကတီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤတၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢကစၢ်သးဘိယွၤဧၢ အံးထွဲကွၢ်ထွဲပၢဆှၢအဝဲသ့ၣ်တဖၣ် ဒီးနကအံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒ်လီၤဆီဒၣ်တၢ် အိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါလီၤဆီ ပဆၢဂ့ၤဘၣ်စ့ၢ်ကီး တဲလံာ်ဖိဒိၣ်အမိၢ်သးပှၢ် နကစၢ်ညါထံဖီလၢဘၣ်ထီၣ်ဃာ်သးလၢဆဲးဒီး ကမလၢကလံၤမၤတံာ်တာ် ဘါထုကဖၣ်လီၤဆီဒၣ်တၢ် နကဆိၣ်ဂ့ၤဘၣ်စ့ၢ်ကီးဒ် ပရိညါစံးဘၣ်မိၢ်ဒီး အဒိၣ်မုၢ်လၢမ့ၢ်ဒၣ်ဖံမၤမါ နကဆိၣ်ဂ့ၤအီၤ အဝဲသ့ၣ် 80 ဘျဲၣ်လံဆိၣ်ဂ့ၤအီၤဃုာ်ဒီး ကစၢ်သးတၢ်ဖိအမိၢ် 80 ဘျဲၣ်လံဆိၣ်ဂ့ၤအီၤ ဘါထုကဖၣ် ဒီးနကဆိၣ်ဂ့ၤဘၣ်စ့ၢ်ကီးဒ် ယွၤပကစၢ်ဧၢ အံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢသးပှၢ်အတီၤသ့ၣ်တဖၣ် ပဆၢဂ့ၤအဝဲသ့ၣ်တဖၣ်လၢတၢ်ထုကဖၣ်လီၤ. ကစၢ်မၤဒံးဂၤဒ်မၤတဘၣ်ဘၣ် ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ဆိၣ်ဂ့ၤဒီးဘၣ်စ့ၢ်ကီး ပဒ့ဝါစ့အမိၢ် အဝဲတမ့ၢ်ပှၤစူၢ်က့ၤနာ်က့ၤတၢ်ဒံးဘၣ် ဒ်သိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ် ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိယွၤဧၢ နကတဲာ်ဒီးတၢ်ဆိၣ်ဂ့ၤဆိၣ်ဝါ ဒီးလဲၤဃုာ်တၢ်ဒီးအံးထွဲကွၢ်ထွဲပၢဆှၢဘၣ်လၢတၢ်ကိးမံၤဒဲးကသ့တကးဒံးဘၣ် ကစၢ်သးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤလီၤဆီဆီ ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢလိၣ်ဘၣ်ကစၢ်တၢ်မၤစၢၤလၢအိၣ်လၢလီၢ်မံခိၣ်တၢ်ဆူးတၢ်ဆါဒၢးသ့ၣ်တဖၣ် ကိးဒံနီၢ်ဂၤဒဲး ဒီးကစၢ်သးဘါထုကဖၣ်စ့ၢ်ကီးလၢပအိၣ်ဒီး သူၣ်က့သးပှၢ်တနီၤလၢကစၢ်သးဘၣ်ဟံးန့ၢ်တၢ်ဂံၢ်တၢ်ဘါဒီးဘၣ်ဆၢကသံၣ်ကသီသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် သးမ့ၢ်ဖီထူအမံၤဝၤပိာ်ခွါကထူၣ်ဖျဲးဒီးက့ၤဒီးအမိၢ်လၢကစၢ်သး 9 သီနံၤ ကလဲၤပျးသးလၢတၢ်ဆါအံၤ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢဟဲကူစါသးလၢအိၣ်ဒီးတၢ်သူၣ်သူၣ်သးသူၣ်သ့ၣ်တဖၣ် ဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢနကဆိၣ်ဂ့ၤဒီးမၤစၢၤဘၣ် ပအိၣ်စ့ၢ်ကီးဒီး တံၤသကိးဖးလံမုၢ်အပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢသးပှၢ်ကတီၢ် ဆိၣ်ဂ့ၤအီၤန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဆိၣ်ဂ့ၤညါသီမိၢ်လၢကီၢ်လ့ၢ်ခိၣ်ဆါ ကစၢ်မၤဘျါက့ၤဃုာ်ဒီးဖံဖီဂ့ၤလၢကလံၤမၤတံာ်တာ်ဃုာ်ဒီး ဘါထုကဖၣ်စ့ၢ်ကီးလၢ TLY နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဆိၣ်ဂ့ၤတၢ်ဝါမိၢ်ပၢ်သ့ၣ်တဖၣ်လၢသးပှၢ်တီၢ် ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢသရိာ်စိမိၤပူၤ ဘူၣ်သကိးဘါသကိးတၢ်သ့ၣ်တဖၣ်အသိးန့ၣ်လၢ Zoom meeting, Facebook Live Stream, YouTube သ့ၣ်တဖၣ်ခဲလၢာ် ပဆၢဂ့ၤမိၢ် ဒီးပိာ်မုၣ်သ့ၣ်တဖၣ် ဒီးပဝဲခိၣ်နၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါလၢကစၢ်အဘျုးအဖှိၣ်အဃိန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပသးအိၣ်ဘါထုကဖၣ်လီၤဆီဒၣ်တၢ် ဒူၣ်ဖိထၢဖိသ့ၣ်တဖၣ် လၢကစၢ်ဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်ဟူး တကးဒီးတၢ်လီၤနီၤထံဒိၣ် ကစၢ်သးဘိယွၤအဃိ ပအိၣ်ဘၣ်လၢထံကီၢ်တဘ့ၣ်အပူၤ ကစၢ်သးဘိယွၤတၢ်ဆၢကတီၢ် သိၣ်လိပှၤလၢပကဘၣ်အိၣ်လၢတၢ်က့ၤကီၢ်က့ၤကဘီပူၤဆၢကတီၢ်လီၤ. အဂ့ၢ်ဒ်လဲၣ်ကစၢ်ဧၢ, တၢ်ဆၢကတီၢ်လၢတၢ်မၤသးဒ်ကစၢ်အကလုၢ်ကထါ ဘူၣ်ထီၣ်ဘူၣ်ထီၣ်ဒ်ကစၢ် တနံၤအံၤကစၢ်ဒုးဘူၣ်ထီၣ်ဒီးပှၤဖးဒိၣ်လံ. ဘၣ်ဆၣ်တၢ်သးအုးတမံၤလၢပတဘူၣ်ဒံးဒီးပကစၢ်ဒီးအိၣ်လၢအပူၤဒံးဘၣ်အဃိ, ကစၢ်ဧၢ အိးထီၣ်န့ၢ်ပမဲာ် အိးထီၣ်န့ၢ်ပသးလၢပကမ့ၢ်ဖိသ့ၣ်တဖၣ်လၢ ဒိးပၢဒိးဆှၢသးလၢနၤ ဒီးကစၢ်သးဘိယွၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်ဒီး ကစၢ်သးဘိယွၤဧၢ ပှၤကလုာ်ပှၤကညီသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဒီးအဒိၣ်ကတၢၢ် ကစၢ်သးအံးထွဲကွၢ်ထွဲပဆှၢအိၣ်ဒီးလဲၤဃုာ်တၢ်ဒီးဟ့ၣ်အီၤတၢ်ကူၣ်သ့ ခီဖျိသးလၢကစၢ်သးဘိအသိးန့ၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘၣ်ထုကဖၣ် လၢကစၢ်သးဘိယွၤဧၢ နကဆိၣ်ဂ့ၤ ဒိးပၢဒိးဆှၢအီၤဒီးဟ့ၣ်အီၤတၢ်ဂံၢ်တၢ် လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ကအံးထွဲကွၢ်ထွဲပၢဆှၢအီၤဒီးကစၢ်ကလဲၤဃုာ်တၢ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒ်သိး ကစၢ်သးဘိဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်လီၤ. ကစၢ်ပအိၣ်ဒီးကသံၣ်သရၣ်ဒူၣ်ဖိထၢဖိလၢဘူၣ်သကိးဘါသကိးတၢ်အါမးလီၤ. လၢမၤသကိးလၢ KBCC တရံးဒီးဖဲ ဒီးတၢ်ဆူးတၢ်ဆါဒၢးသ့ၣ်တဖၣ်အဃိ ဒီးအဝဲသ့ၣ်တဖၣ် ကစၢ်လၢတၢ်ကူစါဘျါအိၣ်ဒီးအံးထွဲကွၢ်ထွဲဟ့ၣ်အီၤတၢ်ကူၣ်သ့ အဃိကစၢ်ဧၢ ပဒီပုၢ်ဝဲၢ်တနီၤလၢကစၢ်သးဘိယွၤဧၢ ဘၣ်ဆဲးဝဲဒၣ်ခံမံၤသီပဒ့ ပသရၣ်မုၣ်အ့စတၢ် အဃုာ်ဒီးကစၢ်ပဒီပုၢ်ဝဲၢ်မုၢ်ဆၣ်လီၤအဲၣ် တကးဒံးဘၣ်ကစၢ်ဧၢ ပသရၣ်မုၣ်အါမုၣ် တကးပတံၤနီၢ်မၢၢ် နကဆိၣ်ဂ့ၤအီၤ တကးဒံးဘၣ်ဘါဒံးဘၣ်နီၢ်ဘိၣ် ဒီးတကးဒံးဘၣ်ကစၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးတကးဒံးဘၣ် ယွၤကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသကိးအူ နအိၣ်လၢဘၣ်အိၣ်ဝဲဒၣ်ကသံၣ်ကသီသ့ၣ်တဖၣ် ဃုာ်ဒီးအပူၤကွံာ်စ့ၢ်ကီး အစဲဒ်န့ၣ် ဖျါလီၤဒီးဖိတၢ်ထံအမိၢ်စ့ၢ်ကီး ကစၢ်ဘၣ်ကွဲးသး ဒီးဘၣ်ကွဲးထံဒီးဒၢလီၤဒၣ်လဲာ် ပသ့ၣ်ညါလၢစဲသ့ၣ်တဖၣ် မိၣ်ဖျါသးလၢ တၢ်ဆူးတၢ်ဆါလၢ research တဂ့ၤဘၣ်အဃိဒီး ဘါထုကဖၣ်စ့ၢ်ကီး တၢ်လၢပလီၢ်ဆ့ဒုကအိၣ်လီၤ. ဘၣ်ဆၣ်ဘါထုကဖၣ်လၢကစၢ်ကတဲာ်ကတီၤ ဒီးတကးဒံးဘၣ် ပအိၣ်စ့ၢ်ကီးဒီး မိၢ်သ့ၣ်တဖၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကစၢ်သးဘိယွၤဧၢ ပဆၢဂ့ၤအီၤ ဒီးတကးဒံးဘၣ်လီၤဆီဒၣ်တၢ် ပအိၣ်ဒီး ကစၢ်ညါရွှေဖီလၢဘၣ်သကိးကစၢ်ဒီးသအံၤ cancer တကးဒံးဘၣ် ဘါထုကဖၣ်ဖိ စးလီၤလၢဘၣ်အိၣ်ဝဲဒၣ် breast cancer ကသံၣ်တကးဒံးဘၣ် ဆံးဖိတီအူဝဲစ့ၢ်ကီး ကစၢ်ဘျုးဖှိၣ်ဃိတလိၣ်ဆဲးလၢၤဘၣ် ဒ်သိးပဒီပုၢ်ဝဲၢ်တနီၤ ကစၢ်ဘျုးဖှိၣ်ဃိတလိၣ်ဆဲးလၢၤဘၣ် ဒီးဘျါက့ၤလံ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါတနံၤအံၤ ကစၢ်ဧၢ နလၤနကပီၤကအိၣ်ဖျါဒီး ဒီးအဒိၣ်ကတၢၢ်ပတၢ်သူၣ်ဖှံသးလၢကစၢ်ခီၣ်ထံးမဲာ်ညါ ဘါထုကဖၣ်အံၤ ကစၢ်ဧၢ ဘါထုကဖၣ်လၢထီထီဝါအမံၤပှၤပိာ်ခွါ အိၣ်ဒီးဆံးဆံး ပှၤအါဂၤဆိကမိၣ်လၢ cancer လီၤ. ဘၣ်ဆၣ်ဟးထီၣ်က့ၤလီၤ ဒီးစဲးခါအံၤကဲလံတၢ်ဘျုးဒိၣ်မးလီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်အံၤ လၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးလၢပသ့ၣ်ညါကစၢ်ဧၢ တနံၤအံၤပကမ့ၢ်ပှၤသ့ၣ်တဖၣ်လၢမၤစၢၤလိာ်သးခီဖျိတၢ်ဘိၣ်ဘံလိာ်သးလၢတၢ်ထုကဖၣ် ဒီးတကးဒံးဘၣ်ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ ဒီးဃ့သူၣ်ကညီၤထီၣ်တၢ်ဆူကစၢ်သးဘိယွၤအအိၣ် လၢနကဆိၣ်ဂ့ၤမၤစၢၤကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါတနီၤကးသးတနီၤ ကစၢ်သးဘိယွၤဘၣ်အိၣ်ကသံၣ်ကသီပှၤဖၢလီၤ. ဒီးအံးထွဲကွၢ်ထွဲပၢဆှၢအီၤသ့ၣ်တဖၣ်ကိးဂၤဒဲးကဘၣ်ဘျးဆူလၢနၤန့ၣ်တက့ၢ်. ကစၢ်သးဘိယွၤစံးဘျုးစ့ၢ်ကီးကစၢ်ယွၤဒိၣ်မး လၢမ့ၢ်ကစၢ်တဂၤလၢမၤဘျါက့ၤတၢ်ခဲလၢာ်သ့ ဒီးဒိးအးလီၤဘၣ်လၢကစၢ်အပူၤန့ၣ် ပသးလၢာ်ဒိၣ်မးန့ၣ်လီၤ. ကစၢ်သးဘိဆိၣ်ဂ့ၤမၤစၢၤပအိၣ်ဒီးဖိမုၣ်ဖိခွါတနီၤ လၢဘၣ်ကွၢ်ဆၢၣ်မဲာ်ဒီးလ့ဘဲနၤတၢ်ဆူးတၢ်ဆါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်နၤလီၤ. ကလုၢ်မုာ်ဘၣ်ထီၣ်တဆါဟံၣ် ကစၢ်သးဘိနုာ်ပဃိစံးလီၤတဆါဟံၣ်လၢအဃိ ကစၢ်ကမၤဘျါက့ၤ အိၣ်ဒီးယပျးလ့ဘဲနၤတဆံးတက့ၢ် တကးဒံးဘၣ် ပအိၣ်စ့ၢ်ကီးသရၣ်မုၣ်ဒါလၢအိၣ်ဒီး ကစၢ်သးစံးဘါတကးဒံးဘၣ် အိၣ်စ့ၢ်ကီးဒီးလ့ဘဲနၤအဆၢဖိတဆံးတက့ၢ် ကစၢ်ကမၤဘျါက့ၤ ကသံၣ်ကသီလၢအိၣ်ဖုဝဲခဲလၢာ် ကစၢ်ကမၤဘျါက့ၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်သရၣ်အံၣ်စၢဝါ သရၣ်မုၣ်ရ့ၣ်စံသ့ အဝဲသ့ၣ်တဖၣ် အိၣ်ဒီးကစၢ်သးခိၣ်လၢ အိၣ်စ့ၢ်ကီးဒီး ကစၢ်သွ့လံဘဲနၤ ဘါထုကဖၣ်စ့ၢ်ကီး ညါသးဖီ ညါစံအံမိၢ် ကစၢ်သးအိၣ်နကဆိၣ်ဂ့ၤ ပပဒ့မနီၢ်စၢ်ယဲ ဒီးဒူၣ်ဖိထၢဖိနကဆိၣ်ဂ့ၤ ပဒ့မနီၢ်စၢ်စ့ၢ်ကီး အိၣ်ဒီးယပျးလ့ဘဲနၤ ဘါထုကဖၣ်လၢအဝဲသရၣ်လုၢ်ဒိၣ်အဝဲၢ်မုၢ်န့ၣ် တၢ်ဆါန့ၣ် အယပျးထူၣ်ကဒီး ဆိဘၣ်အမိၢ်စ့ၢ်ကီး လၢကစၢ်သးကူစါဘျါနက့ၤအီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်လၢ ကစၢ်သးဘိယွၤဧၢ ဟ့ၣ်အီၤတၢ်ဂံၢ်တၢ်ဘါ ဒီးကမ့ၢ်ပှၤသ့ၣ်တဖၣ်လၢဘၣ်မုာ်ဘၣ်ဆိးလၢနၤသပှၢ်ပှၢ်ကသ့န့ၣ် ဒီးကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ လီၤဆီဒၣ်တၢ်ကစၢ်သးဘိယွၤဧၢ လၢတၢ်အီၣ် လၢတၢ်အိၣ်ကသံၣ် လၢတၢ်ကတဲာ်ကတီၤပူၤန့ၣ် ကစၢ်သးဘိကဆိၣ်ဂ့ၤလဲၤဃုာ်တၢ်ဒီးအီၤဒီး လၢခရံာ်အမံၤ ဒုးလၢထီၣ်ပှဲၤထီၣ်က့ၤတၢ်ဃ့သကွံာ်ညါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်ဖိလၢအိၣ်ဒီးဖုသးသ့ၣ်တဖၣ်အဂီၢ်လီၤ. နကဆိၣ်ဂ့ၤစၢ်လၢဝါၡ့အမိၢ် တကးဒံးဘၣ်ဒီပုၢ်ဝဲၢ်ခွါ နကလဲၤဆူအမါ တကးဒံးဘၣ် ပအိၣ်ဒီးမၤမတၤဖိဒိၣ်မနုၤမ့ၢ် ဖီဘျုးဆိ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ကစၢ်ဧၢ ဘါထုကဖၣ်လၢကစၢ်ဖိလၢအိၣ်ဒီးဟုသးသ့ၣ်တဖၣ် နကဆိၣ်ဂ့ၤအီၤ ဒုးဆၢကတီၢ်ဘၣ်ကဆံးစၢ်ဂ့ၤဘၣ်ဘၣ် ဒီးပစံးဘျုးမၤတၢ်မၤတၢ်မၤဝဲဒၣ် အိၣ်ကွဲးအိၣ်ဖျဲၣ်ဘၣ်ဖိဂ့ၤဘၣ်အဃိ တၢ်ဘျုးဒိၣ်မးလီၤ. ကစၢ်သးဘိ မၤစၢၤဘၣ်စ့ၢ်ကီး ဘါထုကဖၣ် လၢ ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢနမဲာ်ညါ လီၤဆီဒၣ်တၢ် ဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ်, မ့တမ့ၢ်ကစၢ်မၤဘျါဒီးမ့တမ့ၢ်လၢကစၢ်တၢ်ဆိၣ်ဂ့ၤဒ်ဘျါက့ၤတသ့ဘၣ်, ပကတီၤပသးဒ်သ့, ဘၣ်ဆၣ်ဘၣ်အိၣ်ကသံၣ်ထီဘိ, စံးဘၣ်ညါအဲၣ်ထူ နကဟ့ၣ်အီၤတၢ်အံၤတၢ်ဘါခီဖျိသးလၢနၢ်ဟူဒီး ဘါထုကဖၣ်ညါစီၤထူမိၢ်, ဒီးတကးဒံးဘၣ်ပအိၣ်ဒီးမ့ၢ်ရ့ၣ်ဖိအမိၢ် အိၣ်ဒီးစံးဆၢသူၣ်ဆၢသွံၣ်တဖၣ် ကစၢ်ကမၤဘျါက့ၤ, ကးတံၢ်န့ၢ်ရူဒီးဒူၣ်ဖိထၢဖိ စီၤပတံသးဝါဒီးဒူၣ်ဖိထၢဖိ နကဆိၣ်ဂ့ၤအီၤမၤကဲဒီးဒူၣ်ဖိထၢဖိ နကဆိၣ်ဂ့ၤအီၤတကးဒံးဘၣ်, စံးဘၣ်စ့ၢ်ကီးပပှၤတၢ်ဒိၣ်ပနါဒိၣ် ကစၢ်သးကမၤဘျါက့ၤအပျိၢ်တၢ်ဆူးတၢ်ဆါခဲလၢာ်ခဲဆ့, ဆိၣ်ဂ့ၤဘၣ် ဘါထုကဖၣ်သရၣ်မုၣ်ဒိၣ်အဂီၢ်တကးဒံးဘၣ် သရၣ်မုၣ်ဖီလူလူ, ဒီးတကးဒံးဘၣ်သရၣ်မုၣ်ဖဲစ့ တံၤသရၣ်ဝီလ့စမံယါသ့ၣ်တဖၣ် လၢအအိၣ်ဒီးအိၣ်ဒီးစံးဆၢသူၣ်ဆၢဒီးဘၣ်ကတီၤသးထီဘိဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢဒီးလ့ပတံၣ်ညါစၢ်ယွၤအဲၣ်, ဘါထုကဖၣ်စ့ၢ်ကီးလၢ ကစၢ်သးဘိနကဆိၣ်ဂ့ၤအဝဲသ့ၣ်တဖၣ် လၢအအိၣ်ဒီးသွံၣ်ထီၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ, ဒီးပကွၢ်သးကညီၤဆူနၤလၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤ, ဆိၣ်ဂ့ၤမၤကဲ ဒ်န့ၣ်အသိးကိၣ်ၡ့ကၠံလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ, ဘါထုကဖၣ်လၢနကဆိၣ်ဂ့ၤဘၣ်အဝဲသ့ၣ် ဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဒီးကစၢ်သးဘိဟ့ၣ်အီၤတၢ်အံၤတၢ်ဘါ, ဒီးကမ့ၢ်ပှၤသ့ၣ်တဖၣ်လၢသးခုဘၣ် လၢကစၢ်တၢ်မၤဘျါက့ၤ, ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး နဖိမုၣ်ဖိခွါသ့ၣ်တဖၣ်, ကစၢ်သးဘိ လၢအိၣ်လၢကစၢ်အမဲာ်ညါတနံၤအံၤ, လၢကွၢ်သးကညီၤဆူနၤကိးဒံနီၢ်ဂၤဒဲး ပအိၣ်ဒီးစံးထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ် ယွၤကဆိၣ်ဂ့ၤ, ဒီးဒုးတ ပဝဲဖိလံၤတနီၤလၢဘၣ်ကွၢ်ဆၢၣ်မဲာ်တၢ်ဆီၣ်သနံးသ့ၣ်တဖၣ်, ကစၢ်ဧၢ, လီၤဆီဒၣ်တၢ်လၢကီၢ်ကယၤ ဒ်သိးလၢကီၢ်ပယီၤတၢ်ခီ ကီၢ်စီထံး ကီၢ်ဖးဖိ, ကစၢ်ဧၢ, ပနၢ်ဟူဘၣ်ဝဲဒၣ် တၢ်လဲၤပာ်လီၤဝဲဒၣ်စုကဝဲၤသ့ၣ်တဖၣ်ထီဘိဒီးပှၤသံပှၤကွၢ်တၢ်ထီဘိလီၤ. အဃိကစၢ် ထံကီၢ်တဘ့ၣ်ပာ်အါက့ၤလၢနစုပူၤ, ဒီးပၢပၢၢ်က့ၤတၢ်, ဒီးပကမၤလၤကပီၤဘၣ်ကစၢ်ယွၤ အါထီၣ်ဆူညါကွ့ၢ်ကွ့ၢ်ကသ့, ကွၢ်ထီၣ်သးကညီၤဆူကစၢ်အအိၣ်လီၤ. ဘါထုကဖၣ်လၢ ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ် လၢအိၣ်ဒီးတၢ်ကွၢ်ကွၢ်ဆၢဃာ် ဖိခွါဝ့ၢ် ဘါထုကဖၣ်ဝ့ၢ်လံအဂီၢ် ဃုာ်ဒီးဖိဘါထုကဖၣ်လၢဖိခွါငွေဖြူ, ဒီးတကးဖိခွါလၢထူ, လၢထူဒီးတကးဒံးဘၣ်ပှၤတနီၤနီၤ လၢတၢ်တတီတလိၤဘၣ်တၢ်စၢဃာ်အီၤသ့ၣ်တဖၣ်အံၤ ကထူၣ်ဖျဲးထီၣ်က့ၤ, ဒီးအဒိၣ်ကတၢၢ်ကမၤလၤကပီၤနၤဆူညါဒီးကွ့ၢ်ကွ့ၢ်ကသ့ ဆိၣ်ဂ့ၤဘၣ်စ့ၢ်ကီးဒ် ပျဲၢ်ဘီၣ်သ့ၣ်တဖၣ်, တနီၤအိၣ်ဒီးကသံၣ်သရၣ် ဆိၣ်ဂ့ၤဝဲသ့ၣ်တဖၣ်, ဒ်န့ၣ်အသိးတနီၤမ့ၢ်ပှၤလၢအမၤတၢ်ဆါတဆါဒၢး, တနီၤဒ်ကစၢ်သးဘိယွၤဧၢ မ့ၢ်ပှၤလၢနကဆိၣ်ဂ့ၤအီၤ လၢအဝဲသ့ၣ်တၢ်စးထီၣ်မုၢ်တနံၤလၢတၢ်ဒိးပၢဒိးဆှၢ, ဒီးတကးဒံးဘၣ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ်လၢ တၢ်ဆီၣ်သနံးအဃိဘၣ်အိၣ်လၢတၢ်လီၢ်အဂၤ, ကစၢ်ဧၢ ဒီတဒၢဝဲသ့ၣ်တဖၣ်တနီၤဒ်အိၣ်ဒီးတၢ်လ့ပစီသ့ၣ်တဖၣ်အါမးအဃိ ကစၢ်ဧၢ, ဆိၣ်ဂ့ၤဘၣ်အီၤ ဒီတဒၢဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါအသီအသီသ့ၣ်တဖၣ်အီၤမၤစၢၤဘၣ်န့ၣ်တက့ၢ်. ပှၤလၢအကူၣ်လဲၤမၤကၤတၢ်မ့ၢ်ဂ့ၤ, ပှၤလၢအမၤလၢ NGO တၢ်ဖံးတၢ်မၤမ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤဧၢ, လဲၤဖံးလဲၤမၤလၢထံဆၢကီၢ်ဆၢထံဂၤကီၢ်ဂၤကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါ ကစၢ်သးဘိယွၤဧၢ, လၢလဲၤဖံးလဲၤမၤလၢထံဂၤကီၢ်ဂၤထံဆၢကီၢ်ဆၢသ့ၣ်တဖၣ်ဆိၣ်ဂ့ၤအီၤ, တနီၤလၢကစၢ်ဆီၣ်ကရၢၢ်, တနီၤလၢစံၣ်အိၣ်ပှဲၤပူၤ ဒီးတနီၤလၢကစၢ်သးမၤသ့ၣ်ပှၤကဆီတၢ်ဖံးတၢ်မၤ ဘါထုကဖၣ်လၢနကဆိၣ်ဂ့ၤဒီးကတဲာ်ကတီၤက့ၤ ယွၤအပှၤမုၢ်ဆၣ်ဖိမုၣ်ဖိခွါသ့ၣ်တဖၣ်လၢကအိၣ်လၢကစၢ်အမဲာ်ညါ, ဒီးဒုးတမူဒီးမၤလၤကပီၤယွၤအါန့ၢ်ဒံးအလီၢ် လၢတၢ်အိၣ်သးတမံၤတမံၤအဖီခိၣ်စ့ၢ်ကီးန့ၣ်တက့ၢ်. စံးဘျုးနၤဒိၣ်မး လၢပအိၣ်ဒီးနတၢ်အိၣ်ဖှိၣ်တဖုလၢကစၢ်ယွၤပာ်လီၤပှၤလီၤ. ကစၢ်ဧၢ, ပအိၣ်ဒၣ်လၢတၢ်အသနၢၣ်အဃိလီၤ မတၤမၤဟဲဃုပှၤတဘၣ်. ဘၣ်ဆၣ်ကစၢ်ခီဖျိနကလုၢ်ကထါအဃိနပာ်ထီၣ်, ဒီးနတၢ်အိၣ်ဖှိၣ်တဖုကစၢ်မၤတၢ်မျးကယၤပှဲၤပှဲၤလၢတၢ်ကိးမံၤဒဲးအပူၤ, ဒီးနကအံးထွဲကွၢ်ထွဲပၢဆှၢဒီးမၤစၢၤဘၣ်စ့ၢ်ကီးဒ် ဆၣ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤဧၢ, အိၣ်ဒီးတၢ်ဆီၣ်သနံးအါမးလၢဟီၣ်ခိၣ်ဟူးန့ဆၢၣ်သ့ၣ်တဖၣ်အဃိမ့ၢ်ဂ့ၤ, မ့ၢ်ကစၢ်တဲာ်ကတီၤတၢ်ဆိၣ်ဂ့ၤဒီးဟ့ၣ်က့ၤတၢ်ဂံၢ်တၢ်ဘါခီဖျိသးလၢကစၢ်ဒီးကမ့ၢ်ပှၤသ့ၣ်တဖၣ်လၢထီဘိ မ့ၢ်ပှၤလၢအရ့ဒီးကစၢ်ဒီးထိၣ်မုၢ်နံၤမသီသ့ၣ်တဖၣ်လၢကစၢ်တၢ်နဲၣ်အီၤကျဲကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စီၤပၤမၤသးခုကစီၣ်ကိးဂၤဒဲး လၢနတၢ်အိၣ်ဖှိၣ်တဖုအပူၤ ဃုာ်ဒီးကစၢ်ခိၣ်နၢ်သ့ၣ်တဖၣ် သးစၢ်တၢ်အိၣ်ဖှိၣ်သရၣ် ဃုာ်ဒီးခိၣ်နၢ်သ့ၣ်တဖၣ် လၢမၤသကိးတၢ်ဒီးကျဲးစၢးကရၢ အိၣ်လၢဒ့န့ၢ်ပှၤတၢ်တဂီၤညါအံၤဒၣ်လဲာ်ဆိၣ်ဂ့ၤအီၤ ဒ်သိးပအိၣ်စ့ၢ်ကီးခိၣ်နၢ်ပိာ်မုၣ်ကရၢသ့ၣ်တဖၣ် ဒီးပှၤလၢမၤသကိးတၢ်ကဒီးပအိၣ်စ့ၢ်ကီးပၢ်သ့ၣ်တဖၣ် နကဆိၣ်ဂ့ၤအီၤ လီၤဆီဒၣ်တၢ်ပဆၢဂ့ၤဘၣ်ပၢ်သ့ၣ်တဖၣ်ကိးဂၤဒဲး တနံၤအံၤသ့ၣ်ကအိၣ်ဒီးတၢ်မၤလၤကပီၤက့ၤမိၢ်ဂီၢ် ကစၢ်ပထံၣ်ဘၣ်ကၠီတၢ်သူၣ်တၢ်ဆၢ ကတဲာ်ကတီၤသးဂ့ၤဒီးအဃိပသးခုဒီးပကွၢ်ကးလၢမူခိၣ်ဘီမုၢ်လီၤ. ပှၤဂ့ၢ်လဲၣ်ပှၤမၤသကိးအမိၢ်သ့ၣ်တဖၣ်လၢကသးစၢဆၢဝါဖိ ဖိသ့ၣ်တဖၣ်ကသးစံးဘျုးက့ၤမိၢ်ပၢ် ဒီးတကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးတနံၤအံၤတၢ်မၤလၤကပီၤက့ၤမိၢ်မုၢ်နံၤ မ့ၢ်တၢ်သးခုဒီးကစၢ်ဧၢ နဆိၣ်ဂ့ၤဘၣ်နတၢ်အိၣ်ဖှိၣ်သ့ၣ်တဖၣ် ဘၣ်ဆၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်အံၤ တၢ်မၤသကိးတၢ်အဃိ ယွၤအလၤကပီၤကအိၣ်ဖျါထီၣ် ဆူညါကွ့ၢ်ကွ့ၢ်ကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးတဟါညါအံၤ နဒုးချုးန့ၢ်ပှၤနွံဖးဘီဆၢဒီး ပအိၣ်ဒီးဒီပုၢ်ဝဲၢ်လၢနုာ်လီၤတၢ်ထုကဖၣ် တၢ်သွဲသ့ၣ်တဖၣ်ကိးဂၤဒဲး ဆှၢအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢနဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လၢတနံၤညါအံၤဘူၣ်သကိးဘါသကိးယၤ ကိးဂၤဒဲးနကဆှၢအီၤ. ကစၢ်ဧၢ, တနံၤညါအံၤ တနီၤကစၢ်သးဘိယွၤဘါဝဲမ့ၢ်ဒီးအိၣ်ဒီးတၢ်လဲၤတၢ်က့ၤ, တနီၤကစၢ်အိၣ်ဒီး appointment သ့ၣ်တဖၣ် နကဆှၢဝဲသ့ၣ်တဖၣ်ကိးဒံနီၢ်ဂၤဒဲး အံးထွဲကွၢ်ထွဲပၢဆှၢလၢလီၢ်ကျဲသနာ်စုာ်စုာ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး ပအိၣ်ဒီးဖံမဲ ဒီးဖံဖံမိၢ်ဒိၣ် ပအိၣ်ဒီးဖံလူစၢ်ဒူၣ်ဖိထၢဖိသ့ၣ်တဖၣ် ဘါထုကဖၣ်လၢနကဆှၢအဝဲသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါလၢတၢ်အိၣ်ဆူၣ်အိၣ်ချ့အဃိ, ဒီးကပှဲၤပှဲၤဘါဘၣ်လုၢ်ဘၣ်စၢၤလၢနၤအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢနကတဲာ်ကတီၤန့ၢ်ပှၤတၢ်ခွဲးယာ် လၢပအိၣ်ဘၣ်လၢနခရံာ်တၢ်အိၣ်ဖှိၣ်တဖုလၢ ကစၢ်မ့ၢ်တၢ်အိၣ်ဖှိၣ်သရၣ် ပဝဲလၢကမၤသကိးတၢ် ဆိၣ်ဂ့ၤဘၣ်ဖိလံၤဖိလၢဟီၣ်ခိၣ်ဒုဒီးပှၤကိးဂၤဒဲး စံးဘျုးက့ၤနၤ, ဆိၣ်ဂ့ၤဘၣ်တၢ်ကူၣ်က့ၤကၠိစးလၢကၠိခိၣ်သးသရၣ်မုၣ်သ့ၣ်တဖၣ်ဒီးတၢ်ဖံးတၢ်မၤလၢဖံးမၤခဲလၢာ်ခဲဆ့ ဖိလၢအဂုာ်ဒုကိးဂၤဒဲး ကအိၣ်ဆူၣ်အိၣ်ချ့မၤလိမၤဒိးတုၤ ကစၢ်သးဘိယွၤတၢ်ဆၢကတီၢ်ဘၣ်ဒီးကမ့ၢ်ပှၤသ့ၣ်တဖၣ်က့ၤတီခိၣ်ရိၣ်မဲက့ၤလၢခရံာ်တၢ်အိၣ်ဖှိၣ်ပူၤသ့, အိၣ်ဒီးဖိလံၤသ့ၣ်တဖၣ်လၢထီၣ်လံာ်စီဆှံကၠိသ့ၣ်တဖၣ်လီၤ. တနံၤညါအံၤကၠိသ့ၣ်တဖၣ်ပျၢ်ဒီးဖိနီၢ်လီၤတၢ်သိၣ်လိလီၤ. ဘါထုကဖၣ်လၢကစၢ်သးဘိယွၤဧၢ နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ, ဒီးကစၢ်သးအိးထီၣ်က့ၤတၢ်ဆိၣ်ဂ့ၤကျဲပှၤလၢအမၤဘူၣ်မၤတီၢ်လၢဆှၢကၠိသ့ၣ်တဖၣ်ကိးဂၤဒဲး ကစၢ်တၢ်ဖံးတၢ်မၤကဘၣ်ဆိၣ်လၢနၤ, ပှၤအဝဲသ့ၣ်တဖၣ်ကမ့ၢ်ပှၤလၢကျဲးစၢးတၢ်သဘီၣ်ပာ်ထီၣ်က့ၤတၢ်ဆိၣ်ဂ့ၤဆိၣ်ဝါ လၢပှၤလၢအဘၣ်ထွဲထီၣ်ခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်သးခု လၢပလိၣ်ဘၣ်ကစၢ်သးဘိယွၤအတၢ်အံးထွဲကွၢ်ထွဲပၢဆှၢပှၤ, ဒီးအဒိၣ်ကတၢၢ် ကစၢ်သးပာ်ဖျါထီၣ်က့ၤကစၢ်တၢ်မ့ၢ်တၢ် လၢကစၢ်ဖိမုၣ်ခွါသ့ၣ်တဖၣ်ကိးဒံနီၢ်ဂၤဒဲး မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်တသးညီဆူနၤဒီးဘါထုကဖၣ်စ့ၢ်ကီး လၢပအိၣ်ဒီးနဖိမုၣ်ဖိခွါသ့ၣ်တဖၣ် လၢတနံၤအံၤ ကစၢ်သးဘိယွၤလိၣ်ဘၣ်ကစၢ်ယွၤဒီးအးလီၤသးလၢကစၢ်ဆူဘၣ်ဆၣ် တနီၤနီၤကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤဘှံးသးလီၤဘှံးသ့ၣ်တဖၣ်အဂီၢ် ဘါထုကဖၣ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤဒီးကစၢ်သးဘိယွၤဧၢ, နကအံးထွဲကွၢ်ထွဲပၢဆှၢ ဆိၣ်ဂ့ၤမၤစၢၤဘၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ် ကစၢ်ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိန့ၣ်တက့ၢ်. ယွၤပကစၢ်ဧၢ, တၢ်ဘျုးဒိၣ်မးလၢပအိၣ်စ့ၢ်ကီးဒီးတၢ်ခွဲး လၢဖိလံၤသ့ၣ်တဖၣ် တနီၤဖံးဘၣ်မၤဘၣ်တၢ် ဒီးလဲၤတုၤလၢတၢ်ဖံးတၢ်မၤလီၢ်လၢတံၤအါကီၢ်သ့ၣ်တဖၣ် ပသးခုအသိးန့ၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်တ့ၢ်လၢတၢ်လီၢ်ဖဲကတဲာ်ကတီၤန့ၢ်တၢ်ဆိၣ်ဂ့ၤတနံၤဘၣ်တနံၤဒီးတၢ်လၢဖံးမၤခဲလၢာ်ခဲဆ့ ကဘၣ်ဘျုးဘၣ်ဆိၣ်လၢနၤ ဒီးပဒီပုၢ်ဝဲၢ်တနီၤလၢအိၣ်ဒီး appointment သ့ၣ်တဖၣ်စ့ၢ်ကီးဆိၣ်ဂ့ၤအီၤန့ၣ်တက့ၢ်. တနံၤအံၤပသးခုလၢကစၢ်သးဘိယွၤပအိၣ်ဒီးနကလုၢ်ကထါလၢမၤလၤကပီၤက့ၤမိၢ် ဒီးအဒိၣ်ကတၢၢ် ပအိၣ်စ့ၢ်ကီးဒီးတၢ်ဘူၣ်ထီၣ်ဘါထီၣ်လၢဟဲလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢပဝဲသ့ၣ်တဖၣ်ပဂံၢ်စၢ်ဘါစၢ် တလၢတပှဲၤဘၣ်, ဘၣ်ဆၣ်ဘါထုကဖၣ်လၢဖိမုၣ်ဖိခွါလၢနၤန့ၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးဘၣ်သ့ကလ့ၢ်သ့ၣ်တဖၣ် ဒ်သကိးဒံကိးတကး ဒ်သကိးမူဒံးသၢသီတဘျီလီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢနအံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လဲၤဃုာ်တၢ်ဒီးအံးထွဲကွၢ်ထွဲပၢဆှၢဘၣ်ဆိၣ်ဂ့ၤလၢနၤသပှၢ်ကသ့န့ၢ်အီၤ မၤစၢၤဘၣ်န့ၣ်တက့ၢ်. တၢ်ခွဲးတၢ်ယာ်ဖးဒိၣ်လၢပကမၤလၤကပီၤနၤ လီၤဆီဒၣ်တၢ်ပအိၣ်ဒီးတၢ်မၢလီၤသ့ၣ်တဖၣ် အါတီၤတလၢအဘူးကတၢၢ်တတီၤလၢအူယဲၢ်ဒီးလီၤ. ကစၢ်ဘါထုကဖၣ် စးထီၣ်လံ ဘၣ်ဆၣ်ပှၤစှၤဂၤလီၤ အဝဲသ့ၣ်တဖၣ်တၢ်လၢပမၤသ့ ဒ်ကစၢ်အကလုၢ်ကထါလဲၤ ဒီးပကလဲၤသကိးလၢတၢ်မၤသးခုကစီၣ် ဒီးကစၢ်ပနာ်လီၤ နကလုၢ်ကထါအလိၣ်လီၤ နကဆှၢပှၤလၢပကမၤလၤကပီၤကစၢ်ယွၤအါန့ၢ်ဒ်လီၤ. ဆူညါကွ့ၢ်ကသ့န့ၢ်အီၤ မၤစၢၤဘၣ်န့ၣ်တက့ၢ်. တၢ်ဘျုးဒိၣ်မးလၢဖိလံၤသ့ၣ်တဖၣ် နီၢ်ဒီးစဲးဝံၤတကးဒံးဘၣ် ဖိဒီးစဲး ဒီးဖိမုၣ်ဖိခွါတနီၤဒီးစဲး ဘၣ်က့ၤဒီးစဲးတဘျီ အိၣ်ဒံးဒီးကစၢ်ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တဲဒီးတၢ်ဆိၣ်ဂ့ၤဒီးကဖျိအဂ့ၤဘၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤ တၢ်ဘျုးဒိၣ်မးလၢနဟ့ၣ်ပှၤတၢ်အခွဲးလၢပအိၣ်ဘၣ်လၢကစၢ်အမဲာ်ညါ, ဒီးဒိးပၢဒိးဆှၢပသးလၢကစၢ်ယွၤအံၤန့ၣ် ပလိၣ်ဘၣ်ဝဲဒၣ်ကစၢ်သးဘိယွၤဧၢ, ထံကီၢ်တဘ့ၣ်တၢ်သ့ၣ်ညါက့ၤကစၢ်ယွၤဒီး ယွၤပၢက့ၤတၢ်လၢသနၢၣ်ကိးသနၢၣ်ဒဲးအဂီၢ် မၤစၢၤဘၣ်န့ၣ်တက့ၢ်. တၢ်ဘျုးဒိၣ်မးလၢန့ၢ်ပှၤအခွဲး, တၢ်ဘျုးဒိၣ်မးလၢပမ့ၢ်ပှၤသ့ၣ်တဖၣ် လၢကစၢ်ယွၤအလၤကပီၤကအိၣ်ဖျါထီၣ်, လၢတနံၤအံၤကစၢ်ယွၤပာ်ပူဒံးပှၤအသိးန့ၣ် နကဆိၣ်ဂ့ၤမၤစၢၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကျဲကပၤဒီးတကးဒံးဘၣ် တနီၤတသ့ၣ်ညါက့ၤဒံးကစၢ်တၢ်မ့ၢ်တၢ်တီ, ကစၢ်အိၣ်ဟ့ၣ်ပှၤသးသမူလုၢ်ဒိၣ်ပှ့ၤဒိၣ် ပကမၤသကိးတၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ တၢ်ဘျုးဒိၣ်မး လၢပအိၣ်စ့ၢ်ကီးဒီးဒူၣ်ဖိထၢဖိလၢအဆီၣ်ထွဲမၤစၢၤလံာ်စီဆှံကၠိတထံၣ်ဘၣ်ပဒီပုၢ်ဝဲၢ် ဆၣ်ဖီဒူၣ်ဖိထၢဖိ ဃုာ်ဒီးကစၢ်ဘါထုကဖၣ်စ့ၢ်ကီး ကိးဘြဲဒီးဒူၣ်ဖိထၢဖိတကးဒံးဘၣ် ပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲး ဆိၣ်ဂ့ၤအီၤ လၢတၢ်မၤစၢၤဖိလၢထီၣ်လံာ်စီဆှံကၠိသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ တၢ်ဘျုးဒိၣ်မးလၢန့ၢ်ပှၤအခွဲး ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤမၤဘူၣ်မၤတီၢ်တၢ် တနီၤဒ်အမံၤသးဖျါ တနီၤတစၢ်ဧၢ တပာ်ဖျါမံၤသးဘၣ် ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ဒီးဆံးစၢ်ပူလၢပၢနုာ်စ့ၢ်ကီး ကဘၣ်ဆိၣ်လၢနၤကသ့အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်သုးဘူးသးလၢကစၢ်ခီၣ်ထံးမဲာ်ညါ ဒီးဒိးပၢဒိးဆှၢသးလၢနၤဒီးကွၢ်ထီၣ်သးကညီၤဆူနၤအံၤန့ၣ် ကစၢ်သးဘိယွၤဧၢ တၢ်လၢအတြီယွၤတၢ်ဆိၣ်ဂ့ၤကျဲလၢပတၢ်ဃ့တကညါအံၤ မ့ၢ်အိၣ်လၢပပူၤခဲလၢာ် ပအိၣ်လီၤ. မ့ၢ်အိၣ်တြူာ်ကွံာ်န့ၢ်ပှၤခဲလၢာ်ဒီး တနံၤအံၤကစၢ်တၢ်အိၣ်လၢကစၢ်မဲာ်ညါ ကမ့ၢ်ပှၤလၢအသးတီဒီးကလုၢ်တီလၢတၢ်သ့ၣ်ညါဆၢကစၢ်သးဘိ အဘျုးနီၢ်နီၢ်ကသ့ကန့ၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိ တၢ်ဘျုးဒိၣ်မး နကစၢ်ဘၣ်နတၢ်အိၣ်ဖှိၣ်တဖုပူၤ ပှၤလၢအမၤသကိးအကွၢ်ဒဲးကိးဒီးတၢ်ဆီၣ်လီၤသးသုပာ်ထီၣ်ထီအသးနီတဂၤဒံး ဒီးတၢ်လၤတကီတမ့ၢ်ကဒ်သိး ဘၣ်ဆၣ်ကစၢ်တၢ်လၢပကမၤသကိးတၢ်အံၤန့ၣ် ကစၢ်တၢ်အရ့ဒိၣ်အသိးန့ၣ် ဆှၢမၤစၢၤဘၣ်စ့ၢ်ကီးဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဒဲး ကမ့ၢ်ဖိသ့ၣ်တဖၣ်လၢဘၣ်ဂုာ်ဘၣ်စၢၤလၢနၤသပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. တၢ်ဘျုးဒိၣ်မးလၢန့ၢ်ပှၤအခွဲးလၢပကမ့ၢ်ဖိသ့ၣ်တဖၣ်လၢသုးဘူးပသး ဒီးမၤလၤကပီၤကစၢ်ယွၤ ဒီးအိၣ်လၢကစၢ်အဂၢၤပူၤ ဒီးဒိၣ်ကတၢၢ်ကစၢ်သးတၢ်ဘျုးဒိၣ်မးလၢနဟ့ၣ်ပှၤတၢ်အခွဲး လၢပကအိၣ်ဘၣ်လၢကစၢ်အမဲာ်ညါ လၢကစၢ်ဆိၣ်ဂ့ၤဒံးပှၤအဃိတၢ်ဘျုးဒိၣ်မးလီၤ. ကစၢ်သးဘိယွၤတၢ်ဘျုး လၢနကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ ဒီးတနံၤအံၤတၢ်လၢဘၣ်ဖံးမၤအိၣ်လီၤတဲာ်သ့ၣ်တဖၣ်ခဲလၢာ် ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤခဲလၢာ်ခဲဆ့န့ၣ်တက့ၢ်. တနံၤအံၤပၢပၢပှၤလၢနလၤကပီၤ ဒီးကမ့ၢ်ဖိသ့ၣ်တဖၣ်မၤလၤကပီၤဘၣ်နၤဒိၣ်ဒိၣ်မုၢ်မုၢ် ဒီးကစၢ်သးတၢ်ဃ့သူၣ်ညါလၢပဃ့ဒံး ကစၢ်ဧၢ ဒ်နမ့ၢ်ကစၢ်တဂၤလၢအိၣ်လၢ တၢ်ကစၢ် နမ့ၢ်ကစၢ်တဂၤလၢကွၢ်လီၤပှၤလၢတၢ်အထီၣ်ထီအသိးန့ၣ် နကစၢ်ဖိပဒုးသ့ၣ်တဖၣ်လၢဖံးတၢ်မၤတၢ်လၢ ကစၢ်ကဆီတၢ်ဖံးတၢ်မၤသ့ၣ်တဖၣ် ဘါထုကဖၣ်ဒီးစံးဘျုးက့ၤနၤ လၢကစၢ်သးဘိယွၤဧၢ နကစၢ်ဘၣ်စ့ၢ်ကီးန့ၣ် အထံနၤကဆီဒ်နၢ်ဟူလၢအသိလီၤကိးညါလီၤအဃိတၢ်ဘျုးလီၤ. ဒီးဖံးမၤက့ၤတၢ်ကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ခွါန့ၢ်ဝါ အဝဲတၢ်ဟဲက့ၤလီၤလၢကဆီဒဲးကစၢ် နကစၢ်ဟဲက့ၤကတံၢ်ဂ့ၤဘၣ်ဘၣ် ဒ်န့ၣ်အသိးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်သးဘိယွၤဧၢ တၢ် ပဒူၣ်ဖိထၢဖိသ့ၣ်တဖၣ်အကျါ ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးလီၤဆီဒၣ်တၢ် ဘါထုကဖၣ်လၢ နကဆိၣ်ဂ့ၤမၤစၢၤဘၣ်ဒူၣ်ဖိထၢဖိသ့ၣ်တဖၣ်လၢကစၢ်သးဘၣ် တၢ်စၢဃာ်အကလုာ်ကလုာ်သ့ၣ်တဖၣ်လၢ games သ့ၣ်မ့ၢ်ဂ့ၤ လၢကစၢ်သးတနီၤလၢ တၢ်ကျိၤတၢ်စ့သ့ၣ်တဖၣ်ကွၢ်ဒဲးဆိၣ်ဂ့ၤအီၤန့ၣ်တက့ၢ်. ကစၢ်စံးဘျုးနၤဒိၣ်မး တနံၤအံၤလဲၤတၢ်ဒီးပှၤ လဲၤတၢ်လၢပမဲာ်ညါနဲၣ်ပှၤကျဲဒီးပကပူၤကစၢ်အခံဒီး ဒုးပျဲမုၣ်ကီၤလံၢ်တၢ်တၢ်နါခဲလၢာ်ခဲဆ့ ဒီးကမ့ၢ်ဖိသ့ၣ်တဖၣ်မၤနၢၤတၢ်ဒီးကစၢ်ထံၣ်လီၤပသးရ့လိာ်မုာ်လိာ်သးဒီးပှဲၤဒီးသးခုလၢပှဲၤန့ၣ်တက့ၢ်. တၢ်တလၢတပှဲၤတၢ်တဆီတဆံခဲလၢာ်ထူၣ်က့ၤန့ၢ်ပှၤ ဒီးကစၢ်သးဘိယွၤ နကဆိၣ်ဂ့ၤဒီးဒုးလၢထီၣ်ပှဲၤထီၣ်က့ၤတၢ်လၢပဃ့သူၣ်ညါသ့ၣ်တဖၣ် ဂ့ၤန့ၢ်ဒံးတၢ်လၢပဃ့န့ၢ်ကစၢ်လၢကတဲာ်ကတီၤတၢ် အါန့ၢ်ဒံးတၢ်လၢပဃ့န့ၢ်ကစၢ်လၢကတဲာ်ကတီၤတၢ်အဃိသတး တၢ်ဒိးအးလီၤပသးလၢကစၢ်စုပူၤအံၤ ကစၢ်ဆိၣ်ဂ့ၤဒီးမၤပှဲၤက့ၤ ဖဲဒၣ်ပှၤနစၢ်ဖိယ့ၣ်ၡူးခရံာ်အမံၤ ဘါထုကဖၣ်လုၢ်ထီၣ်စံးဘျုးဒိၣ်ပၢတဆၢအးလီၤတၢ်ခဲလၢာ် ယွၤအလၤကပီၤခီဖျိခရံာ်မံၤလီၤတၢ်ပာ်မူစီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၤဒ်ပျၢ်ယပှၤကမၤအိၣ်ဒီးပှၤအသိးတက့ၢ်. ဒ်လဲၣ်နပှၤဆူတၢ်လ့ပစီပူၤဂ့ၤ, မ့မ့ၢ်ဆၢကွံာ်လၢပှၤလၢတၢ်အဲၣ်တၢ်သးပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးစံးတၢ်ကမီၤ, ဒီးလၢတၢ်ကပီၤန့ၣ် မ့ၢ်တၢ်စံးဆၢလီၤ. အၤမ့ၣ်. ဆူနၢ်ပၢၢ်သးခုချ့ထီၣ်မ့ၢ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢဖျိ, နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတမုၢ်လၢ်, ပလၢပလ့ပဒိးမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးဒိးပၢဒိးဆှၢသးလၢအကလုၢ်ကထါ လၢကဒုးဒိၣ်ထီၣ်ပတၢ်အိၣ်မူဆူညါ, ဒီးခရံာ်အိၣ်လၢပပူၤ, လၢပကဒိးပၢဒိးဆှၢပသးလၢအဝဲအတၢ်ဆှၢပှၤ, ယွၤအပှၤမ့ၢ်လၢပာ်လီၤအသးလၢကစၢ်အမဲာ်ညါ, ဒီးတနံၤအံၤဘူၣ်ထီၣ်ဘါထီၣ်ယွၤဒီးအးလီၤတၢ်ခဲလၢာ်ဆူညါအလိၤ, ပဖံဖံမၤကရဲးလၢအဝဲဒၣ်ဘၣ်ကွဲးဘၣ်ကါအခီၣ်ကၢ်တၢ်ဘၣ်လီၤဘၣ်စးအဃုာ်ဒီး, ဘၣ်ထံးဘၣ်ထါသီမုၣ်လၢဘၣ်ကွဲးဝဲဒၣ်အူတဲပာ် ဃုာ်ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်လၢအိၣ်လၢဟံၣ်လၢဃီတၢ်ဆါဟံၣ်ဆါဒၢး တဂၤဘၣ်တဂၤအလိၤ, ပှၤမၤသကိးဒီးသးခုကစီၣ်ကိးဒံနီၢ်ဂၤဒဲးအလိၤ, ဒီးတနံၤအံၤတၢ်လၢဖံးမၤတခါဂ့ၤတခါဂ့ၤ ယွၤလၤကပီၤကအိၣ်ဖျါထီၣ်, ယွၤအတၢ်ပၢတၢ်ဆှၢ, ယွၤအတၢ်မၤပှဲၤက့ၤတၢ်, ဒီးယွၤအတၢ်ဃူတၢ်ဖိးကပၢၤပၢၤက့ၤကစၢ်ဖိမုၣ်ခွါလၢသရိာ်စိမိၤ Zoom meeting, Facebook Live Stream, YouTube ကိးဂၤဒဲး, ဒီးတၢ်လၢဖံးမၤဝဲကိးခါဒဲး တနီၤလၢတၢ်ဟံးန့ၢ်က့ၤတၢ်မံ ကိးဒံနီၢ်ဂၤဒဲးအလိၤ, ဆိၣ်ဂ့ၤဘၣ်ယွၤအတၢ်လၢတၢ်ပှဲၤ, ခီဖျိလၢဒုးလၢဒုးပှဲၤပဝဲဒၣ်လၢအဲၣ်ပှၤအဃိ, ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် တၢ်အိၣ်မူအံၤကအိၣ်ဒီးတၢ်အိၣ်မူဒ်ပၢၤဒ်ထံ, ကလ့ၢ်ဒ်မဲး လၢနာ်န့ၢ်ကစၢ်ယွၤတုၤလီၤတီၤလီၤ. မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် ကိးဒံနီၢ်ဂၤဒဲး ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ မ့ၣ်. စံးဘျုးကစၢ်လၢဟ့ၣ်ပှၤမုၢ်နံၤသီတနံၤ ပှၤတၢ်ကတီၢ်ခိၣ်မဲ Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး.